အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါအ့ဖြ့ၣ်အသီ 12 2024 ဟါလီၤခီနီၤ. ပကဟဲတဲသကိးဝဲဒၣ်တၢ်ဂ့ၢ်စှၤဘီစှၤထံၣ်, တၢ်ဂ့ၢ်ခိၣ်တီလၢယကဟဲတဲခဲဒီး ကဘၣ်ဃးဝဲဒၣ်လၢ ကီၢ်ပယီၤတၢ်ဒုးတၢ်ယၤ, မၠၣ်ဝတံၣ် ကလုာ်ဒူၣ်ဖီၣ်စုကဝဲၤတၢ်ဒုးတၢ်ယၤ, မီၤစိရိၤတၢ်ဟူးတၢ်ဂဲၤသ့ၣ်တဖၣ်ဒီး ကီၢ်ကၠီၣ်တဲၣ်တၢ်ဟူးတၢ်ဂဲၤသ့ၣ်တဖၣ် တၢ်ဘၣ်ထွဲဘၣ်ဃးခဲလၢာ်ခဲဆ့မ့ၢ်နီၤ. ပကဟဲတဲသကိး, အနီၢ်ကီၢ်ဒ်ဒီး ယမၤန့ၢ်ဝဲဒၣ်တၢ်ကစီၣ်အီၤဒ်န့ၣ် ယပာ်လီၤဝဲဒၣ်အ link ဖဲန့ၣ်တနီၤ. အနီၢ်ကီၢ်ဒ်ဒီး တၢ်ကစီၣ်တခါအီၤဒ်ဒီး ပှၤကနၣ်ဝဲကိးမုၢ်နံၤဒဲး, ဂီၤဟါဂီၤဟါ ပှၤတဲဝဲဒၣ် ယၤသ့ၣ်ယကနၣ်က့ၤ တၢ်မ့ၢ်သးယဟဲတဲဘၣ်မ့ၢ်နီၤ. ဘၣ်မနုၤလဲၣ် တၢ်အါတက့ၢ်ပှၤ keep follow ဝဲဒၣ်တၢ်ကစီၣ်တခါအံၤကိးဂၤဒဲးလီၤနီၤ. နမ့ၢ်လဲၤကွၢ်ဝဲဒၣ်လၢ အဝဲဒၣ် အ့ၣ်ယဝတံၣ်တၢ်ကစီၣ်မ့ၢ်ဂ့ၤ, KIC ပာ်ဖျါဝဲက့ၤ ဒီးလၢယိၤတၢ်ကစီၣ်မ့ၢ်ဂ့ၤ, ဒီး The Reporter တၢ်ကစီၣ်ထံဆၢကီၢ်ဆၢတၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲ update သးန့ၣ် ပှၤလူၤဝဲဒၣ်ကိးဂၤဒဲးလီၤ. ဒီးဆိကမိၣ်သးလၢဟဲတဲဒိးစါကွၢ်စဲးဖိယ့ၣ် ဘၣ်ဃးတၢ်ဒုးတၢ်ယၤတခါအံၤန့ၣ် ဒီးယဲယမ့ၢ်တဲအီၤန့ၣ် ယတတဲဝဲဒၣ်လၢအ detail လၢ ဖီၣ်န့ၢ်ကျိပှဲၤခိၣ်သံပှဲၤဂၤမနုၤ ယတတဲတၢ်သ့ၣ်တဖၣ်န့ၣ်ဘၣ်မ့ၢ်နီၤ. တၢ်ခါန့ၣ်ဒီး နလဲၤကွၢ်နသ့ၣ်ညါလံလၢပှၤတဲဝဲဒၣ်လၢပှၤကညီတၢ်ကစီၣ် channel လၢအဂၤန့ၣ် ပာ်ဖျါဝဲကိးမုၢ်နံၤလီၤမ့ၢ်နီၤ, update သးထီဘိလီၤ. ဒီးအဝဲ ခဲခဲအံၤဒီးခီဖျိသးလၢတၢ်ဒုးတၢ်ယၤလၢမၠၣ်ဝတံၣ်န့ၣ်မ့ၢ်နီၤ တမူတကိးသ့ၣ်, တၢ်ဒုးတၢ်ယၤလၢမၠၣ်ဝတံၣ်န့ၣ် တဝံၤဒံးဘၣ်, အအိၣ်ပတုာ်ဝဲဒၣ်မဟါကအု ပှဲၤသီလဲၣ် ခံသီသၢသီဧါနီၤ, တဲဝဲဒၣ်လၢအဝဲသ့ၣ်န့ၣ်တဲသကိးတၢ် ဒီးဖဲယကနၣ်ဝဲဒၣ်တၢ်ကစီၣ်တခါ ယကွၢ်ဝဲဒၣ်တၢ်ကစီၣ်တခါ တဲဝဲဒၣ်ဒ်အံၤ, ပှၤမၤတၢ်ကစီၣ်သန့တဂၤ လၢကၠီၣ်တဲၣ်, အဝဲသံကွၢ်သံဒိးဝဲဒၣ်သုးခိၣ်ကိးဝဲဒၣ်နၢၤဒါထူ, တမ့ၢ်နၢၤဒါမယၤဘၣ်နီၤ နၢၤဒါထူ န့ၣ်တဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢတၢ်ဟူးတၢ်ဂဲၤတၢ်ဒုးတၢ်ယၤလၢမၠၣ်ဝတံၣ်စးထီၣ်အသး ဒီးတုၤဃီၤဝဲဒၣ်လၢခဲခဲအံၤန့ၣ်နီၤ မ့ၢ်တဲန့ၣ်ဒီး တမ့ၢ်လၢမၤန့ၢ်ဝဲဒၣ် 100% ခဲလၢာ်ဘၣ်နီၤ, ပယီၤအတၢ်လီၢ်တၢ်ကျဲအသုးကလၢၤအိၣ်ဒံးဒီဒူၣ်ဒံး, ဒီဒူၣ်တမ့ၢ်ဘၣ် အိၣ်ဒံးတဘျုးဖျၢၣ်ဒံးမ့ၢ်နီၤ, ဒီးမ့ၢ်တဲအီၤဒ်န့ၣ် အါန့ၢ်ဝဲဒၣ် 90% လံကန့ၢ်ဘၣ် ဒီးမ့ၢ်န့ၢ်ဘၣ်, တန့ၢ်ဘၣ်ဝဲဒၣ် 100% ဘၣ်နာ်က့ဒီး မ့ၢ်န့ၢ်ဝဲဒၣ်ထဲ 90% နာ်က့ဂ့ၤဒီး 90 ဘျဲၣ်ဂ့ၤဒီး မ့ၢ်တဲန့ၣ် ကိးညါန့ၣ်တန့ၢ်ဒံးဘၣ်ဒီး မ့ၢ်တၢ်လၢအလီၤသးခုလီၤမ့ၢ်နီၤ, မ့ၢ်တၢ်လၢအဒုးသးခုပှၤလီၤ, ဘၣ်ဆၣ်နာ်က့ဒီး တၢ်သးခုအလီၢ်န့ၣ်ဒီး တၢ်သးအုးအိၣ်လီၤ, နသ့ၣ်ညါလီၤ နလဲၤထီၣ်တၢ်ဒုးန့ၣ်ဒီး ပကထံၣ်ဘၣ်လီၤနီၤ, သုးဖိသံၣ်ဖိဟ့ၣ်လီၤအသး ဘၣ်ဒိဘၣ်ထံးတၢ်မနုၤမတၤနီၤ, ဒီးတၢ်လိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်ဒီးအိၣ်ဝဲဒၣ် အဖီခိၣ်န့ၣ်ဒီး မ့မ့ၢ်က့ၤကွၢ်ဝဲဒၣ်ဖဲ ဟီၣ်ခိၣ်ဂီၤတဘ့ၣ်အံၤန့ၣ် လၢတၢ်မၤအသးအဖၢမုၢ်ခဲခဲလၢ တၢ်ဒုးလၢမၠၣ်ဝတံၣ်န့ၣ်မ့ၢ် ခဲခဲ ပတဲတ့ၢ်မးလၢ KNU KNLA ဒုးလီၤအသးလၢမီၤစိရိၤမၠၣ်ဝတံၣ်တၢ်မၤဒိးအသုးသ့ၣ်တဖၣ်န့ၣ်မ့ၢ်နီၤ, တၢ်ဟီၣ်ကဝီၤလၢပထံၣ်ဝဲဒၣ်လၢတၢ်ဂီၤဂီၤတၢ်ပိၢ်ထီၣ်အလီၢ်န့ၣ်ဟီဒ်ဒီး တၢ်ဒုးအလီၢ်နီၤ တၢခံသၢမနုၤလဲၣ် သုးရ့ၣ် သၢယဲၢ်နွံန့ၣ်ဝံၤလံ သၢယဲၢ်ယဲၢ်ဝံၤလံ သၢယဲၢ်ဃုဝံၤလံနီၤ, တၢ်တကျးအီၤဒုးအဝဲန့ၢ်လံမ့ၢ်နီၤ KNU မၤန့ၢ်ဝဲဒၣ်လံ, ဒီးခဲခဲအဖၢမုၢ်အီၤဒီး 25 န့ၣ် တၢ်တခါအံၤသုနီၤ သုးရ့ၣ် 25 တခါအံၤအဝဲ အဖၢမုၢ်ခဲခဲအံၤနီၤ မဟါတနံၤန့ၣ် ဒ်သိးပသ့ၣ်ညါအသိးလီၤ ပှၤလၢအ keep follow ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်ဒီး မုၢ်ဖဲပှၤလၢအအိၣ်ဘူးဝဲဒၣ်ထံဖိကီၢ်ဖိလၢမၠၣ်ဝတံၣ်သ့ၣ်တဖၣ်န့ၣ်ဒီး နၢ်ဟူဝဲဒၣ်လီၤနီၤ မ့ၢ်ပှၤခးလီၤပှၤသး မ့ၢ်ကဘီယူၤဟဲတၢၤလီၤ မ့ၢ်ပှၤဘီယူၤဟဲခးတၢ်သ့ၣ်တဖၣ်နီၤ ဒီးတၢ်ခးန့ၣ် စးထီၣ်ဝဲဒၣ်လၢဂီၤဂီၤသီသီ ဂီၤသီသီလၢ မုၢ်ဝါဝါတဝါဝါ ဖဲ 4 နၣ်ရံၣ် 5 နၣ်ရံၣ် ခးခးခးတုၤမုၢ်ထူၣ်တၢ်ကိၢ်, တၢ်ကိၢ်လီၤမၤပ့ၢ်လၢၤဘၣ်အိၣ်ဘှံးနီၤ, အိၣ်ဘှံးတပျၢ်လီၤဒီးတၢ်ခုၣ်လီၤဒီးဟါလီၤခီဘၣ်န့ၣ် က့ၤစးထီၣ်ခးဒီး ခးခးခးဒီးတုၤဖဲလဲၣ်သ့ၣ်ညါလီၤဒီး ခဲခဲန့ၣ်မ့ၢ်ခးလံဧါသ့ၣ်ညါဘၣ်နီၤ, ဒီးဒ်သိးပတဲန့ၣ်နီၤ လၢအခးဝဲဒၣ်ဖၢန့ၣ်ဒီး နသ့ၣ်ညါလီၤပယီၤဒုဒီး မီၤစိရိၤဟီဒုဒီး အဝဲမၤနၢၤတၢ်လၢကဘီယူၤလီၤနီၤ, ပျဲလီၤဝဲဒၣ်ကဘီယူၤ MiG-25, MiG-25 လၢ Russia ဆါန့ၢ်အီၤမ့ၢ်နီၤ, အဝဲဒၣ် ကဘီယူၤဟဲတၢၤလီၤမ့ၣ်ပိၢ်ခါန့ၣ် တၢၤလီၤမ့ၣ်ပိၢ်သီၣ်ဖးဒိၣ်ကံလီၤနီၤ, ဒူဒူဒါဒါ ပှၤလၢအိၣ်ဘူးဖဲန့ၣ်ကျါန့ၣ်သ့ၣ်ညါလီၤ. ဒီးအဃိသတးန့ၣ်ဒီး အဝဲန့ၣ် တမ့ၢ်ဝဲဒၣ်တၢ်ဘံၣ်တၢ်ဘၢလၢ အဝဲဒၣ်ထံဖိကီၢ်ဖိထဲအိၣ်ဝဲဒၣ်ဖဲဖဲန့ၣ်ဘၣ်. ပတုၤလၢကၠီၣ်တဲၣ်နာ်က့ တၢ်ကီၢ်ဆၢတခါန့ၣ် ဘူးတလၢယဲၢ်နီၤ, ဒ်သိးပတဲန့ၣ်ဒီး အမ့ၢ်ဖဲလၢကဘီယူၤ MiG-25 ဟဲတၢၤလီၤဝဲဒၣ်မ့ၣ်ပိၢ်အလီၢ်န့ၣ် အစီၤစုၤယံၤဝဲဒၣ်ဒီး မၠၣ်ဝတံၣ်ကီၢ်ဆၢလၢ တိၤလ့ဘှါဘးခီလ့ပၤန့ၣ်မ့ၢ်နီၤ, ထဲ 5 ကံလိလီၤ, 5 ကံလိမ့ၢ်တၢ်ယံၤဘၣ်နီၤ. အဃိန့ၣ်ဒီး အဝဲလီၤပျံၤစ့ၢ်ကီး, လီၤပျံၤစ့ၢ်ကီးဒီး ဖဲဖဲန့ၣ် ကၠီၣ်တဲၣ် ပဒိၣ်နာ်က့န့ၣ် ပျဲလီၤဝဲဒၣ်အကဘီယူၤ F-16 နီၤ, F-16 လၢအမဲရကၤကဘီယူၤန့ၣ်မ့ၢ်နီၤ, ခံဘ့ၣ် ကဘၣ်ဟဲဆှၣ်တၢ်နီၤ, ဟဲဆှၣ်ဟဲကွၢ်တၢ်ဖဲ တၢ်လီၢ်ဟီၣ်ကဝီၤမူကပိာ်လိၤဖဲလၢတၢ်ဒုးတၢ်ယၤကဲထီၣ်ကဘၣ်ဟးဆှၣ်လီၤနီၤ, ဘၣ်ဟးဆှၣ်လီၤနီၤ, ဘၣ်ဆှၣ်အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်တခါလၢကဘၣ် ပာ်ဖျါထီၣ်ဝဲဒၣ်အတၢ်ဂုာ်ကျဲးစၢးဒီသဒၢဝဲဒၣ်အထံဖိကီၢ်ဖိက့ၤ, နီၢ်ကီၢ်ဒုးတမ့ၢ်ပယီၤခးအီၤဘၣ်, နာ်က့န့ၣ် ထံဆၢကီၢ်ဆၢန့ၣ် ဘူးသ့ၣ်တဖၣ်ဘူးတလၢအဃိသတးန့ၣ်ဒီး လဲၤလီၤဝဲဒၣ်အသုးကါသ့ၣ်မနုၤသ့ၣ် လဲၤရဲၣ်လီၤသးဖဲ မၠၣ်ဝတံၣ်ကီၢ်ဆၢဖဲတိၤအခၣ်လး ထံမိၢ်ဘိတမ့ၢ်ဘၣ် အဝဲသူမှဲကျိအခိၣ်ဒူန့ၣ်မ့ၢ်နီၤ ဆီလီၤဝဲဒၣ်အသုးသ့ၣ်မတၤသ့ၣ်ဒ်သိးလၢ ကျိချံမ့ၢ်ဟဲယူၤဒီး အဝဲသ့ၣ် ကဘၣ်ခးခိၣ်ခံဒၣ်က့လီၤမ့ၢ်နီၤ အဝဲန့ၣ် အဃိန့ၣ်ဒီးကၠီၣ်တဲၣ်နာ်က့ဒီး ဒ်သိးပတဲန့ၣ်နီၤ အဝဲဒၣ်ကီၢ်ဆၢအီၤဒုဒီး ကတၢၢ်တၢၢ်လီၤလၢအဝဲဘူးလိာ်သးကဲဘူးလိာ်သးဒီး အဝဲဒၣ်ကီၢ်ပယီၤဒုန့ၣ် အက့လိ2000နီၤ အဃိသတးနီၤ က့လိ2000န့ၣ်ဒီး တနီၤနီၤကဲဘူးလၢထံ တနီၤကဲဘူးလၢခိ အဃိသတးန့ၣ်ဒီး အဝဲဒၣ်ပှၤထံဖိကီၢ်ဖိလၢဘၣ်စံးဘၣ်ဃ့ၢ်သ့ၣ်တဖၣ်န့ၣ် ဟဲစံၣ်ဒီးအါ ဒီးတၢ်မၤဒီးအသးတခါလၢတၢ်ကစီၣ်ပာ်ဖျါဝဲဒၣ်လၢ ထံဆၢကီၢ်ဆၢသ့ၣ်တဖၣ်န့ၣ်န့ၣ် လၢ နမ့ၢ်ကွၢ်န့ၣ်မ့ၢ်နီၤ တိၤဖးဒိၣ်အိၣ်တဘိလီၤ လၢ တိၤဖိကဲန့ၣ် တိၤအိၣ်ဝဲဒၣ်ဖဲမီၢ်န့ၣ် တဘိခံဘိနီၤ ဒီးတိၤဖးဒိၣ်တဘိလၢပှၤလ့ၣ်လိၤပှၤမၤဝဲဒၣ်မုၢ်ကျိၤဝဲၤကွာ် ပှၤထီၣ်တၢ်ခိတၢ်သွဲတိၤဖးဒိၣ်တဘိလၢမ့ၢ်ဝဲဒံးတိၤတဘိန့ၣ်ဒ်န့ၣ် တၢ်လီၤဆီယံၤနီၤ အဝဲဒၣ်လၢ တၢ်ဒုးတဘၢၣ်ဘၢၣ်လံန့ၣ် ပှၤခးလိာ်သးတဘၢၣ်ဘၢၣ်လံန့ၣ် တဲဝဲဒၣ် မ့မ့ၢ်သိးလၢတိၤဃီဒီး တၢ်ဆဲးအိၣ်တၢ်ဆဲးဒုးအိၣ်မး တဲဝဲဒၣ်တထဲန့ၣ်ညါဘၣ် တဲဝဲဒၣ်ပှၤလၢအိၣ်ညီနုၢ်တိၤ လဲၤလဲၤက့ၤက့ၤခီထီၣ်ခီလီၤကျါန့ၣ် မၤအီၣ်မၤအီၣ်ကျါန့ၣ် မၤ normal လီၤ တဲဝဲဒၣ် normal လီၤ ဘၣ်မနုၤအဃိလဲၣ် တၢ် ထံဖိကီၢ်ဖိသ့ၣ်တဖၣ်န့ၣ် ကီၤလၤဝါတဲလၢ get used to လံမ့ၢ်နီၤ မ့မ့ၢ်တၢ်တမံၤမံၤဒီး တၢ်ပှၢ်လၢအဂီၢ်လံဒီး ကျိချံပှၤသၣ်သီၣ်အမ့ၢ်ကဘီယူၤဟဲတဲလၢအဝဲသ့ၣ်အဂီၢ်န့ၣ် တမ့ၢ်တၢ်အစါလၢၤဘၣ်မ့ၢ်နီၤ အဃိန့ၣ် မ့ၢ်သီၣ်သီၣ်ဒံးကျိာ် အဝဲသ့ၣ်မၤမၤအီၣ်ဒံးကျိာ် လဲၤလဲၤဒံးကျိာ်လီၤက့န့ၣ်မ့ၢ်နီၤ ဒီးခဲခဲအံၤဒုးမၤသးလၢ တၢ်လဲၤတၢ်က့ၤလၢ မ့ၢ်ဝဲဒံးတိၤသ့ၣ်တဖၣ်န့ၣ်ဒုး အကီဒုးကီထီၣ်တစဲးဖိ ဘၣ်ဆၣ်သနာ်က့ တမ့ၢ်လၢအပညၣ်သးခရၣ်လဲၤတသ့မၤတသ့အီၣ်တသ့လၢတအိၣ်ဘၣ်မ့ၢ်နီၤ အလၢဒံးတၢ် normal လီၤ ဒီးပှၤလၢအကွၢ်ထွဲတ့ၢ်ဒံးဝဲဒၣ် မ့ၢ်ဝဲဒံးတိၤခိၣ်ထီၣ်လၢကီၢ်ပယီၤတခီပၤန့ၣ်ဟီဒုးဒီး အိၣ်ဒံးတၢ်လီၢ်မ့ၢ်နီၤ တဆီတလဲဒံးဘၣ် ဘၣ်မနုၤဃိလဲၣ် တၢ်လီၢ်လၢတၢ်ဒုးအီၤဒ်န့ၣ် အဝဲကဲထီၣ်သးလၢအကိာ်ပူၤတစဲးဖိန့ၣ် လၢပတဲဝဲဒၣ်သုးရ့ၣ်မတၤလီၤ 357 355 356တကျါဒီး ခဲခဲအံၤဒီး ဖၢမုၢ်ဒီး 75န့ၣ် တၢ်75ဒီး ဘူးကတၢၢ်လီၤ အဘူးကတၢၢ်ဝဲဒၣ်ဒီး အဝဲကၠီၤစူၤဝဲဒၣ်ဒီး ကီၢ်ဆၢန့ၣ် ထဲ45ကံလိ something လီၤလၢ တရူး sorry တရူးဝဲလဲၣ် အဝဲယိၤအကီၢ်ဆၢမ့ၢ်နီၤ အဝဲန့ၣ် တၢ်မၤအသးအဃိသတးန့ၣ်ဒီး အဝဲအံၤနီၤတမူတကိးနီၤ အဝဲန့ၣ်တၢ်မၤအသးဒီး ပမ့ၢ်ကွၢ်လၢဟီၣ်ခိၣ်ဂီၤတဘ့ၣ်ပူၤန့ၣ် ပကထံၣ်စ့ၢ်ကီးဝဲဒၣ် တဘျီတခီၣ်န့ၣ် တၢ်တဘိဒီးကဲသူမှဲကျိမ့ၢ်နီၤ တၢ်တဘိဒီးကဲသူမှဲကျိ တဘျီတခီၣ်န့ၣ်ဒီး အဝဲ ယၤသ့ၣ် ယမ့ၢ်တကွၢ်ဟီၣ်ခိၣ်ဂီၤဘၣ်န့ၣ် သုးက့ဃုအိၣ်ဖဲလဲၣ် သုးက့နွံအိၣ်ဖဲလဲၣ် ယတကျၢၤအါအါဘၣ်နီၤ အဃိန့ၣ်ဒီး ပမ့ၢ်ကွၢ်အီၤဒီး သူမှဲကျိအိၣ်ဝဲဒၣ်ဖဲဖဲအံၤဒီး ဖဲမၠၣ်ဝတံၤဒီး ပသ့ၣ်ညါတၢ်ဒုးမၤသးဖဲတၢ်တဖၣ်အံၤ ဒီးအဝဲဒၣ်မၠၣ်ဝတံၤတိၤဖဲခီကီးလ့ၣ်ပၤအီၤဒီး မဲၢ်စီးမ့ၢ်ဧါ ယိၤကီၢ် အဃိသတးန့ၣ်ဒီး လၢခီပၤဒီး လၢခီပၤဒီး ပကိးဝဲဒၣ်သုးက့နီၤ သုးက့နွံ လၢဖီလာ်ပၤဒီးကိးသုးက့ဃု အန့ၣ်မ့ၢ်နီၤ လၢဟီၣ်ခိၣ်ဂီၤတဘ့ၣ်အံၤဒီး လၢခီပၤဒီး မ့ၢ်ဟဲဃီၤလၢခီလၢပၤလၢပၤဒီး ဖဲကီးကရံးန့ၣ် အိၣ်ဝဲဒၣ်ဖဲမ့ၢ်နီၤ တၢ်တလိၣ်အကဲဝဲကီးကရံး ဒီးလၢဟဲဃီၤလၢပၤကလဲၤလၢဖးအါကလဲၤဝဲဒၣ်လၢမီၣ်လမၠဲမ့ၢ်နီၤ ဆူဘၣ်ဘၣ်ခီလၢပၤန့ၣ် ဟီၣ်ခိၣ်ဂီၤတဖျါလၢၤဘၣ် အဃိသတးဒီး ပကက့ၤပံးဝဲဒၣ်ဟီၣ်ခိၣ်ဂီၤဘ့ၣ်စဲးဖိနီၤ ဆိသးကွၢ်နၢ်ပၢၢ်လံမ့ၢ်နီၤ တၢ်မၤသး အဃိသတးန့ၣ်ဒီး ခဲခဲအံၤန့ၣ် ဖါတံၢ်မ့ၢ်အီၤလဲၣ်မၤဝဲကလဲၣ် မ့ၢ်ဖါတံၢ်မ့ၢ်အီၤလဲၣ်န့ၣ် နသ့ၣ်ညါလီၤတၢ်လၢနကဲပှၤကညီန့ၣ် နအိၣ်မူမ့ၢ်တဂ့ၤမ့ၢ်တဝါဘၣ်န့ၣ် န credit ဟးဂီၤပှၤတကွၢ်နမဲာ်ဘၣ်မ့ၢ်နီၤ တကွၢ်နမဲာ်ဘၣ်အဃိဒီး ပမ့ၢ်က့ၤကွၢ်က့ၤဒီး ကီၢ်ပယီၤတဘ့ၣ်န့ၣ်ဟီဒုဒီး မီၤစိရိၤပၢတၢ်လၢ ဖါတံၢ်မ့ၢ်အီၤလဲၣ်ဟီဒုဒီး အမံၤတဂ့ၤလၢၤဘၣ် ဟီၣ်ခိၣ်ဒီဖျၢၣ် ပှၤသ့ၣ်ညါအီၤလၢအတမ့ၢ်ပှၤဂ့ၤဘၣ်မ့ၢ်နီၤ ပှၤသ့ၣ်ညါအီၤလၢအဝဲန့ၣ် မၤသံမၤဝီတၢ်ဒီး မၤနၢၤကလုာ်ဒူၣ်ဖိတကးဘၣ်ဒီးလၢအပူၤကွံာ် ရိဟံယါမ့ၢ်ယါ နီၢ်ကံၣ်နီၢ်ဟးဝဲမၤသံဝဲနီၤ ဂုာ်ကျဲးစၢးမၤသံဝဲလဲၤလိာ်နာ်က့ဒီး ကိးညါကီးလၢ တၢ်ကရၢကရိအိၣ်လၢဂုာ်ကျဲးစၢး ဂဲၤဆၢထၢၣ်ဒီးဒီတဒၢစ့ၢ်ကီးကဲရိဟံယါ ဒီးမၤလဲၤမၤက့ၤခဲက့ဒီး အတၢ်တသ့တၢ်တဘၣ်လၢၤဘၣ်ဒီး တဘျီခါလၢပှၤလၢအကူၣ်သံဝဲမၤအၢမၤသီဝဲဒီး ခဲက့လဲၤကိးဝဲလဲၤထၢဝဲဒၣ်မၢဟဲကဲဒီးသုးလီၤလဲၤခးစၢၤဝဲဒၣ် တၢ်န့ၣ်ဒီးမ့ၢ်တၢ်တၢ်န့ၣ် ပှၤထံကီၢ်ဂၤကွၢ်ဒီး မ့ၢ်တၢ်လၢအလီၤမဲာ်ဆှးဖးဒိၣ်ညါနီၤ နာ်က့အကစၢ်တမဲာ်ဆှးဘၣ်မ့ၢ်နီၤ ပှၤကညီက့န့ၣ်ကျါ တၢ်မဲာ်ဆှးအိၣ်လၢၤဘၣ်ဒီး တၢ်ဂ့ၤတၢ်ဝါသ့ၣ်ဘၣ်ဒီးလၢအသးပူၤတအိၣ်လၢၤဘၣ် တၢ်ဆိကမိၣ်ဂၤန့ၣ် အဝဲကဲထီၣ်ဝဲဒၣ်အၢသီလၢကၠီလံမ့ၢ်နီၤ မၤဝဲဒၣ်ကဲထီၣ်သးဆံန့ၣ်က့ ဒီးခဲခဲအံၤန့ၣ်နီၤ တဲဝဲဒၣ်အသုးယိဒုအိၣ်ဒံးထဲလဲၣ် အကါအိၣ်ဒံးထဲလဲၣ် အကဘီယူၤအိၣ်ဒံးပှဲၤဘ့ၣ်လဲၣ်အီၤဒုန့ၣ် တသ့ၣ်ညါဘၣ် ဘၣ်ဆၣ်သနာ်က့ဒီး တၢ်လၢမၠၣ်ဝတံၤတတီၤန့ၣ်န့ၣ် မ့ၢ်ဝဲဒၣ်တၢ်လီၢ်လၢအရ့ဒိၣ်မး နီၢ်ကီၢ်ဒုဒီး အိၣ်ဝဲဒၣ်လၢ ကယံၤ state နီၤ အိၣ်ဝဲဒၣ်လၢ ပှၤကညီ ပှၤကညီကီၢ်မ့ၢ်နီၤ အိၣ်ဝဲဒၣ်လၢပှၤကညီဟီၣ်ကဝီၤလီၤ. ဘၣ်ဆၣ်န့ၣ် ခီဖျိသးလၢမီၤစိရိၤဒီး ဟဲထီၣ်ဟဲလူၢ်န့ၣ်ဒီး အဝဲဆီလီၤသးဖဲန့ၣ်ဒီး မ့ၢ်ဧါ ဒီးပမ့ၢ်တဲအီၤဖဲန့ၣ်ဒီး ကီၢ်ပယီၤ ယိၤကီၢ်ဆၢဖဲန့ၣ်ဒီး နသ့ၣ်ညါလီၤတၢ်န့ၣ် စံးဘှါယဲၢ်ကွဲး တၢ်လၢမၠၣ်ဝတံၤတလိၣ်န့ၣ် စံးဘှါယဲၢ်ကွဲး ဘၣ်ကတၢၢ်လီၤနီၤ အိၣ်လၢဝ့ၢ်တကူၣ်ဟဲထီၣ်ဘူး အိၣ်လၢဖးဟဲထီၣ်ဘူးမ့ၢ်ဧါ. အဃိဒီး မဲဆီးနာ်က့န့ၣ် နကလဲၤထီၣ်ဆူလၢဘီကီးနတၢ်တပၤန့ၣ် တမ့ၢ်တၢ်လၢအယံၤဘၣ်. အဃိဒီးမ့ၢ်ဝဲဒၣ်တၢ်ကူၣ်လဲၤမၤကၤကျဲဖးဒိၣ် တၢ်မ့ၢ်မုာ်မ့ၢ်ယုၢ်န့ၣ်မ့ၢ် တဲဒၣ်ပှၤကညီလၢအိၣ်တၢ်ပိာ်တၢ်ပာ်ကျါန့ၣ် ကဲဒိၣ်ထီၣ်ချ့ရၣ်မ့ၢ်နီၤ နာ်က့ဒီး တၢ်တမုာ်တၢ်တယုၢ်ဒီးတၢ်ဒုးတၢ်ယၤ မ့ၢ်ဧါ အဖီခိၣ်န့ၣ်ဒီး မၤတဘၣ်ဘၣ်ဒီး ခဲခဲဒီး ခးဖးဒိၣ် ခးဖးဒိၣ်ဒီးဝဲဒၣ်ဖဲတၢ်တတီၤန့ၣ်မ့ၢ်နီၤ ဖဲမၠၣ်ဝတံၤအဃိသတးန့ၣ်ဒီး မ့ၢ်အီၤလဲၣ်နာ်က့န့ၣ် ဖါတံၢ်မ့ၢ်အီၤလဲၣ်နာ်က့န့ၣ် အဝဲ အပျဲကွံာ်ဝဲဒၣ်တသ့ဘၣ်နီၤ အတအဲၣ်ဒိးရှုဝဲဒၣ်တၢ်လီၢ်တကွဲးဘၣ် စံးတၢ်န့ၣ်ဒီး နသ့ၣ်ညါလီၤတၢ်လၢမၠၣ်ဝတံၤန့ၣ် မ့ၢ်ဝဲဒၣ်ပှၤကိးဂၤဒဲးအစံးထၢၣ်လီၤ ပှၤကိးဂၤဒဲးအစံးထၢၣ်လီၤနီၤ အဝဲ အတၢ်ဟဲနုာ်ကျဲအိၣ်ဖဲန့ၣ်လီၤနီၤ ပယီၤမ့ၢ်ဆ့ၣ်နီၤဖဲန့ၣ်ဒီး ပယီၤအီၣ်ဘၣ်တၢ်ခိတၢ်သွဲ အဃိန့ၣ် ပယီၤတမၤဝဲဘၣ်တၢ်တခါန့ၣ်နီၤ ပယီၤဟ့ၣ်ဆူတသ့ဘၣ်နီၤ, အကဆူဧါ အတဆူဧါဒီး ပတဲတသ့ဘၣ်. ဒီးပသ့ၣ်ညါဝဲဒၣ်လၢခဲခဲအံၤဒုဒီး တၢ်ဒုးအဖိမုၣ်ဒီး ပှၤကညီမၤန့ၢ်ဝဲဒၣ် တၢ်လီၢ်တၢ်ကျဲ ထီၣ်န့ၢ်ဝဲဒၣ် ဖျိးဝဲဒၣ်တဘျုးတီၤ ဘၣ်ဆၣ်သနာ်က့ဒီးန့ၣ် 90 ဘျဲၣ် 101 တန့ၢ်တဝၢ်တက့ၢ်ဘၣ်. ဖဲလၢ 101 ပှဲၤဒၣ်ဒံးဘၣ်အခါန့ၣ် ဖါတံၢ်မ့ၢ်အီၤလဲၣ်န့ၣ် ဆှၢလီၤဝဲဒၣ်ပှၤနီၣ်ဂံၢ်ခံနီၤ, ပှၤနီၣ်ဂံၢ်ခံလၢပသ့ၣ်ညါလၢ စိဝ့နီၤ, တၢ်ကစီၣ်ပာ်ဖျါဝဲဒၣ်စိဝ့န့ၣ် ဟဲလီၤဒီးလၢဟဲဟဲလၢကျဲဒီး ကဟဲကျဲၤတၢ်ဖိမုၣ်ဒီး ထီၣ်တၢ်အိၣ်ဖှိၣ်အိၣ်တ့ၤဖဲဖးအါန့ၣ် drone လဲၤတၢၤလီၤကဒီးနီၤ ဖဲအဝဲသ့ၣ်အိၣ်ဖှိၣ်တၢ်ဆၢကတီၢ်ကူၣ်တၢ်ဖးတၢ်လၢကဘၣ်မၤကဲ အဝဲသ့ၣ်ကလဲၤဟံးက့ၤဝဲဒၣ်ကီးကရံးဖျၢၣ်မ့ၢ်နီၤ, ဒီးတမ့ၢ်ထဲကီးကရံးဘၣ် မ့ၢ်သ့ၣ်န့ၣ် ကဟံးဝဲခဲလၢာ်လီၤ. ဟံးန့ၢ်တန့ၢ်ဒုးပတသ့ၣ်ညါဘၣ်နီၤ, ဘၣ်ဆၣ်သနာ်က့ခဲခဲန့ၣ် တၢတဖျၢၣ်န့ၣ် အကဝဲကဟံးဝဲဒၣ်လၢ ကီးကရံးအဃိန့ၣ် အဝဲသ့ၣ်စးထီၣ် ဟဲတဆီတဆီဟးထီၣ်ဝဲဒၣ်လၢ ဖးအါနီၤ, ဒီးပှၤလၢအထံၣ်တၢ် ပှၤလၢအပာ်ဖျါဝဲသ့ၣ်တဖၣ်န့ၣ်ဒီး ပှၤမၤတၢ်ကစီၣ်သ့ၣ်တဖၣ်န့ၣ် ထံၣ်န့ၢ်ဝဲဒၣ်လၢ ကါထဲဟဲလီၤ သုးကါဟဲလီၤ ပှၤလၢအခံ follow ဝဲတၢ်ကစီၣ်လၢအဂၤသ့ၣ်သုကထံၣ်လီၤမ့ၢ်နီၤ, တၢ်ဂီၤမူသ့ၣ်တဖၣ်န့ၣ် ယတဟဲရှဲလၢၤဘၣ်. အဃိဒီးကါထဲဟဲလီၤ သုးဟဲလီၤ ဒီဒူၣ်ဒီထၢကါခိၣ်တစှၤဘၣ်နီၤ, ဒီးကါထဲလၢအသူဝဲဒၣ်န့ၣ် တဲဝဲဒၣ် အကိးဝဲဒၣ်မံၤဒ်လဲၣ် ယသးပ့ၤနီၣ်တစဲး ကါထဲတခါန့ၣ်ဒီး အကဲလၢညါကအု Ukraine ဆါန့ၢ်အီၤမ့ၢ်နီၤ, ဘၣ်မနုၤဃိလၢ Ukraine ဟီန့ၣ် တချုးလၢဘၣ်တၢ်လဲၤခးဒံးဘၣ်တၢ်ဒုးတၢ်ယၤန့ၣ် အဝဲန့ၣ် တ့ဆါစ့ၢ်ကီးတၢ်စုတၢ်ဝဲၤ တ့ဆါဝဲဒၣ်ကါထဲကါသုး အိၣ်တဘျုးမံၤညါဒီးဆါန့ၢ်ဝဲဒၣ်ကီၢ်ပယီၤမ့ၢ်နီၤ, ဆါန့ၢ်ဝဲဒၣ်ကီၢ်ပယီၤလၢမ့ၢ်ဒၣ်မ့ၢ်အီၤလဲၣ် သုးပဒိၣ် မီၤစိရိၤတဖုန့ၣ်ဒီး အဝဲသူဝဲဒၣ် အဝဲဒၣ် Ukraine အကါထဲ လၢကဟဲထီၣ်မၤဝဲဒၣ်တၢ်ဒုးန့ၣ်လီၤ. မ့ၢ်တဲဒီးဂီၤကၢ်ထီၣ်သးနၤဧၢနီၤ, ဟဲလီၤဒုးဒီးကပျဲလီၤဒီးကဘီယူၤယ့ၣ်တၢ် ကဘီယူၤဒီးအိၣ်ကဲမ့ၢ်မ့ၢ်ညါ ကဘီယူၤဒီးဟဲတၢၤလီၤတၢ်ဒီယုၢ်လီၤနီၤ. အဃိသတးန့ၣ်ဒီး ပျဲလီၤဝဲဒၣ်အကါခဲခဲအံၤ ပျဲလီၤဝဲဒၣ်အကါထဲခဲအံၤဒီး ပျဲလီၤဝဲဒၣ်နီၣ်ဂံၢ်ခံလၢစိဝ့, နီၣ်ဂံၢ်ခံန့ၣ် နီၣ်ဂံၢ်ခံစိဝ့န့ၣ် ပမ့ၢ်တဲနီၣ်ဂံၢ်ခံစိဝ့န့ၣ် တဲဝဲဒၣ်တၢ်လၢစိဝ့န့ၣ်ဒီး သုးခိၣ်ကျၢၢ်ဒီးအီၤ, အဝဲပဒိၣ်ဝဲဒီးအီၤ မ့ၢ်တဲန့ၣ် ကီၢ်ပယီၤမတၤဒုးဝဲၤကျိၤဝဲၤဒ့ပှဲၤဘိၣ်လဲၣ်န့ၣ် က့ၤပာ်ဖှိၣ်အသးန့ၣ်လီၤဆဲးန့ၣ် အဝဲကဲအခိၣ်တဂၤဃီလီၤနီၤ. သုးခိၣ်အဒီးအီၤ လၢအဝဲဒၣ်မတၤဒုးအခိၣ်အဒီးအီၤ အီၤခဲလၢာ်လီၤမ့ၢ်နီၤ. အဘၣ်မူဘၣ်ဒါခဲလၢာ်ခဲဆ့လီၤလၢကီၢ်ပယီၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်မ့ၢ်နီၤ, ဝဲၤကျိၤဝဲၤဒ့လၢအကဘၣ်ဟူးဂဲၤဝဲဒၣ်လၢကီၢ်ပယီၤသ့ၣ်တဖၣ်န့ၣ်. အဃိဒီးမ့ၢ်တဲအီၤဒီး တၢ်ကစီၣ်ပာ်ဖျါဝဲဒၣ်လၢမ့ၢ်ဝဲဒၣ်ပှၤနီၣ်ဂံၢ်ခံဒီး ပမ့ၢ်အီၤလၢဖီလာ်ဒီး မ့ၢ်အီၤလီၤမ့ၢ်နီၤ, တဲဝဲဒၣ်ကဲန့ၣ် ယဲဒၣ်ယတယာ်တဘၣ်ဘၣ်နီၤ, ယတၢ်ကစီၣ်တဲဝဲဒၣ်ကဲန့ၣ် အဃိဒီး မ့ၢ်အီၤလဲၤပျဲလီၤဝဲဒၣ် စိဝ့လံဒီး နကဘၣ်လဲၤလီၤ နကဘၣ်လဲၤလီၤဟံးက့ၤဝဲဒၣ် နကဘၣ်လဲၤမၤန့ၢ်က့ၤဝဲဒၣ် နကီၢ်ကရံး နကဘၣ်လဲၤမၤန့ၢ်က့ၤဝဲဒၣ် အဝဲဒၣ်နမၠၣ်ဝတံၤလီၤ နရှုံးတသ့ဘၣ် နလဲၤလီၤ နကဘၣ်ဟဲက့ၤကၠီးဒီးတၢ်မၤနၢၤ စံးတၢ်န့ၣ် နလဲၤလီၤ နကဘၣ်ဟဲက့ၤကၠီးက့ၤဝဲဒၣ်တၢ်တကျါန့ၣ် ခဲလၢာ်ခဲဆ့လီၤမ့ၢ်နီၤ, နပျဲဆူလၢ အဝဲဒၣ် ခဲခဲအံၤတသ့ဘၣ်မ့ၢ် နဟ့ၣ်လီၤဝဲဒၣ်ဆူဒုၣ်ဒါကၠူတသ့ဘၣ် လၢဒုၣ်ဒါ အဝဲသ့ၣ်အဒုၣ်ဒါပာ်ဝဲဒၣ်လၢမ့ၢ်ပှၤမ့ၢ်နီၤ, ဒ်သိးလၢ KNU KNLA တသ့ဘၣ်နီၤ. အဃိန့ၣ် စိဝ့လဲၤလံ ဒီးစိဝ့လဲၤလၢကျဲန့ၣ် drone ယါလီၤတဘျုးဘျီညါနီၤ ဘၣ်ဒီး တၢ်န့ၣ် မုၢ်နံၤမုၢ်သီတတုၤဘၣ် တသံတဝၢ်ဒံးဘၣ်ဒီး ပှၤပျဲလီၤလၢကဘၣ်လဲၤဟဲက့ၤကၠီးတၢ်မၤနၢၤဒီး ပကကွၢ်စ့ၢ်ဝါမ့ၢ်အတၢ်မၤနၢၤဟဲက့ၤဟဲက့ၤအသ့ၣ်ညါဘၣ်နီၤ. ဒီးလဲၤလၢကျဲန့ၣ်ဒီး အကါထဲးတရၢန့ၣ်န့ၣ် ဘၣ်ဘ့ဘ့ဒီး အဝဲ အယါဘဲနီၢ်ကၠါဒံးဒီး မ့ၢ်အထူၣ်ဖျိအသ့ၣ်ညါဘၣ် မ့ၢ်ယီၢ်ဘၣ်မ့ၢ်ဘိၣ်အကျၢၤဘၣ်နီၤ. အန့ၣ်န့ၣ် တၢ်ဟဲဘူၣ်ဟဲဝံတဂ့ၤဘၣ်. ဒီးလဲၤလီၤကဲကဲလံနီၤ လဲၤလီၤလံအဃိသတးန့ၣ်ဒီး ပကအိၣ်ခိးကွၢ်နီၤ ပအိၣ်ခိးကွၢ်လံလဲၤလၢကျဲလံဒီး ကျဲၤဝဲဒၣ်လံကမၤဝဲဒၣ်လီၤ. ဒီးလဲၤဝဲဒၣ်စိဝ့လဲၤဟဲက့ၤ မ့ၢ်တဟဲက့ၤကၠီးတၢ်မၤနၢၤလၢမၠၣ်ဝတံၤတခါန့ၣ် ဘၣ်ဒီး ဘၣ်မနုၤမၠၣ်ဝတံၤတဂ့ၤ ပှၤဆှၢတၢ်နီၣ်တယၢ်ဒီး ပှၤလၢထီၣ်န့ၣ်ဒီး ပဆှၢထီၣ်ပှၤကီၢ်သူလ့ၤနီၣ်တယၢ်ကၠီလံမ့ၢ်နီၤ. အဃိန့ၣ် အဝဲမ့ၢ်လဲၤမ့ၢ်အကလဲၤဆဲးလီၤဘၣ်က့ၤအနီၣ်တယၢ်က မ့ၢ်တန့ၢ်ဘၣ် အသီတဝီဒီးကဘၣ်မ့ၢ်လၢမ့ၢ်အီၤလဲၤလဲၤလၢကစၢ်လဲၤခးတၢ်လၢနီၢ်ကစၢ်လီၤ. ခဲခဲန့ၣ် စိဝ့န့ၣ် ဘၣ်လဲၤခးတၢ်လၢနီၢ်ကစၢ်နီၤ. အလဲၤခးတၢ်စံးတၢ်န့ၣ်ဒီး ကဘၣ်ဖျဲးအပျဲၢ်နီၤ. ဘၣ်သ့ၣ်သ့ၣ်လၢအပျဲၢ်န့ၣ် မ့ၢ်သံလၢအကစၢ်ဘၣ်ခးလီၤ ဟဲက့ၤလၢတၢ်မၤနၢၤတဘၣ်ဘၣ်တသ့ဘၣ်နီၤ. မ့ၢ်အီၤလဲၤဟ့ၣ်လီၤတၢ်ကလုၢ်ကကနးနးလံ. အဃိဒီးပကအိၣ်ခိးကွၢ်မ့ၢ်အဝဲ လဲၤဟဲက့ၤကၠီးဝဲတၢ်မၤနၢၤတကၠီနီၤ. ဒီးပမ့ၢ်က့ၤကွၢ်က့ၤဒီးလၢ KNU တခီပၤဟီဒုဒီး ဒ်သိးမ့ၢ်ကပတဲဝဲဒၣ်တၢ်ကစီၣ် သမံသမိးဝဲဒၣ်သုးခိၣ်နၢၤဒါထူန့ၣ်နီၤ, ဒီးတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလၢတၢ်ဒုးတၢ်ယၤသ့ၣ်တဖၣ်န့ၣ်သ့နီၤ. ဒီးမဟါကအုလၢအပူၤကွံာ် ပနၢ်ဟူဝဲဒၣ်ပတုာ်ဝဲဒၣ်စှၤသီဒီး အဝဲသ့ၣ်ကတဲသကိးတၢ်မ့ၢ်ဧါ, ကတဲသကိးတၢ်ဒီးဘၣ်ဃးဒီးပှၤလၢအဖီၣ်န့ၢ်ဝဲဒၣ်500 အဝဲတခါန့ၣ် 81 ဂၤမ့ၢ်ဧါ. တၢ်တခါန့ၣ်ဒီး အဝဲကဲထီၣ်လိၣ်ထီၣ်ဝဲဒၣ်န့ၣ် ခီဖျိသးလၢ KNA KNA အတၢ်ရဲၣ်တၢ်ကျဲၤ KNA ထဲ KNA ဒီး BGF န့ၣ်န့ၣ် အလီၤဆီကဒီးဒ်နီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီး အဝဲဒၣ် တဲဝဲဒၣ်လၢခီပညီ မ့ၢ်တၢ်တဲသကိးတခါန့ၣ် မ့ၢ်အလဲၤတုၤဖဲလဲၣ်န့ၣ်မးန့ၣ် တဲဝဲ တၢ်လၢ KNA ဒီး BGF ခဲခဲန့ၣ် တဲဝဲဒၣ် တဒုးစၢၤပတၢ်ဘၣ်နီၤ. အဲၣ်ဒိးတဲဝဲဒၣ်လၢခီပညီ အဝဲဒၣ်သုးခိၣ်နၢၤဒါထူတဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ လၢယကွၢ်န့ၣ် အတဲဝဲဒၣ်ကဲကဲန့ၣ် ဒီးတဲဝဲဒၣ်လၢ ပဝဲဒၣ်ပှၤကညီမ့ၢ်နီၤ ပဝဲဒၣ်ကီၢ်သူလ့ၤဖိ KNU အပှၤခဲခဲအံၤမ့ၢ်နီၤ. ပမ့ၢ်တဲ KNU အပှၤန့ၣ်န့ၣ် ပတတဲလၢအိၣ်ပှဲၤဖုပှဲၤဖုလၢၤဘၣ် ဘၣ်မနုၤဃိလဲၣ် ကရၢမိၢ်ပှၢ်န့ၣ် KNU လီၤ အဖီလာ်န့ၣ် ကဲအဖိန့ၣ်လီၤ မ့ၢ်သးအဖိအီၤဒုဒီးအိၣ်အဖုအါယဲန့ၣ်မ့ၢ်နီၤ. အဃိသတးန့ၣ်ဒီး တဲဝဲဒၣ် ပမ့ၢ်အိၣ်ဝဲဒၣ်အဖုအါဘၣ်ဆၣ်သနာ်က့န့ၣ် ခဲခဲန့ၣ် မၤဝဲဒၣ် promise မ့ၢ်နီၤ ပအၢၣ်လီၤလိာ်သးလၢပတခးလိာ်သးဘၣ်နီၤ လၢညါဒုးပထံၣ်ဘၣ်လၢခးမ့ၢ်ယါ ခးအိၣ်မ့ၢ်နီၤ အဃိန့ၣ် ပတတဲလၢအဂ့ၢ်လၢၤဘၣ် ခဲဒီးပအၢၣ်လီၤသးလၢပတခးလၢၤဘၣ်ဒီး ပဒီပုၢ်ဝဲၢ် BGF မ့ၢ်ဂ့ၤ KNA မ့ၢ်ဂ့ၤ ခဲကဲအံၤဒုးန့ၣ် တဲဝဲဒၣ် တဒုးတၢ်ဘၣ်ဆၣ်ဘၣ်သနာ်က့န့ၣ် အဝဲဒၣ်မၤစၢၤပှၤပသူအီၤလၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. ခီဖျိသးလၢအဝဲဒၣ်န့ၣ် မ့ၢ်ဝဲဒၣ်ပှၤလၢ အရ့အပူၤကွံာ်န့ၣ် ရ့ဘၣ်လိာ်သးဒီးပယီၤဒီးသ့ၣ်ညါပယီၤသး သ့ၣ်ညါပယီၤတၢ်အိၣ်သး အဃိသတးန့ၣ်ဒီး ပဘၣ်သူအီၤလၢကျဲအဂၤတဘိ ဒီးဒ်သိးပတဲမဟါကအုတၢ် အဝဲသ့ၣ်အဂၤ500 တစုကဝဲၤဒီဒူၣ်ပာ်လီၤသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ် BGF တၢ်ကျဲၤလီၤ. လၢအဝဲဒုးသ့ၣ်ညါဝဲဒၣ်ပယီၤအသးဒီးတဲဝဲကလဲၤကလဲၤသ့ၣ်ညါ ယၢ်ခီပယီၤလဲၤမၠးဒီးကၢ်စုဝဲၤဒီဒူၣ် ဒီးလဲၤမၠးအလီၢ်ဒုးဒီး အဝဲဒၣ်မၤကလီၤခဲခဲဒီး BGF ဘၣ်လုၢ်အီၣ်ဝဲဒၣ်န့ၣ် ပှၤ500 န့ၣ်မ့ၢ်ဧါ ဒီးမ့ၢ်စုကဝဲၤတခါန့ၣ်ဟီဒီးလဲၤဖျိဖျိညါ ပကနၣ်လၢ social media ဒုးတဲဂၤမံၤဂၤမျိုး တၢ်တခါန့ၣ်ဒီးယတဘၣ်လၢၤဘၣ် မ့ၢ်အမ့ၢ်ဖဲလဲၣ်ခးဖဲလဲၣ်ခါ ယၤလူသံကွၢ်နာ်က့ဒီး မ့မ့ၢ်လၢတၢ်ကစီၣ်အနီၢ်နီၢ်ကီၢ်ကီၢ်လၢပကနၣ်ဟီဒုးဒီး အဝဲ ပမ့ၢ်ဒ်သိးယတဲန့ၣ် အဝဲတ make sense တဖျါရှဲရှဲ တဖျါပျီပျီဘၣ်နီၤ အိၣ်လီၤလၢပဘၣ်ဟးကနၣ်က့ၤလၢလၢန့ၣ်ဒီး မ့ၢ်အမ့ၢ်ဖဲလဲၣ်ခါ မ့ၢ်ဖဲလဲၣ်ခါဒီး ယနာ်က့ယတယာ်တဘၣ်ဘၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်ဒီးလၢ အဝဲဒၣ်သုးခိၣ်နၢၤဒါထူအီၤဒုးတဲဝဲဒၣ်ဒ်န့ၣ်မ့ၢ်နီၤ ပှၤကျဲၤတၢ်အီၤဒုးန့ၣ် ဒီးဒ်သိးလၢ တၢ်လၢတၢ်ခးန့ၣ်မ့ၢ် ပခးခးခးလီၤ ပဘၣ်တဲသကိးလီၤ. ပမ့ၢ်တဲသကိးလၢၤဘၣ်န့ၣ် ခးလဲၤလူလီၤ. အဃိဒီးတဲသကိးတၢ်မၤဟီဒုးန့ၣ် ပှၤကျဲၤတၢ် ပှၤတဲသကိးတၢ်ဒီးပယီၤဟီဒုးန့ၣ် ပယီၤလၢပတဲဒၣ်မီၤစိရိၤန့ၣ် မ့ၢ်ဝဲဒၣ်လၢ KNA BGF တဖုန့ၣ်ကဒီး တဲဝဲဒၣ် အဃိဒီးအဝဲတဲတၢ်မနုၤတဲတၢ်မတၤဒီးလၢက့ၤ တၢ်ကစီၣ် အဝဲဒၣ်သုးခိၣ်နၢၤဒါထူတဲဝဲဒၣ်လၢ ဖဲလၢပှၤသံကွၢ်ဆၢကတီၢ်န့ၣ်မ့ၢ် ဖဲတၢ်ကစီၣ်ဖဲန့ၣ် ဖၢမုၢ်အီၤဒီးတဲဝဲဒၣ်လၢ အတဟဲက့ၤခိၣ်ခံကဒါနီတမံၤဘၣ်. ဒီးမ့ၢ်အမၤကလဲၣ် မ့ၢ်ဘၣ်ပတုာ်ဧါ မ့ၢ်မၤသးကပၢလီၤ တၢ်လီၢ်ကျါဒီး မ့ၢ်မၤကလီၤ ဘၣ်ဒုးဒီးဘၣ်မၤကလီၤ မ့ၢ်ဧါ သ့ၣ်တဖၣ်န့ၣ် အဝဲပကတဲတ့ၢ်မးလၢတၢ်အဆၢတဟဲက့ၤကဒါနီတမံၤဘၣ်. ပှၤတဲတၢ်တကျါတဲတဲလၢန့ၣ် ပှၤတဲတၢ်မနုၤတဲမတၤ အဝဲသ့ၣ်သ့ၣ်ညါလၢၤဘၣ်. အဃိလီၤဆီလၢၤဘၣ်နီၤ ခးကဒီးလီၤ. အဃိန့ၣ် ဖဲမဟါန့ၣ်န့ၣ် စးထီၣ်ခးကဒီးဝဲဒၣ် ထီၣ်ကဒီးဝဲဒၣ်သုးရ့ၣ် 75 တခါန့ၣ်မ့ၢ်နီၤ ခးကဒီးဝဲဒၣ်န့ၣ်လီၤ. ဒီးခးမ့ၢ်ဝံၤလီၤဒီး မတၤကပၢလဲၣ် မတၤကမၤလဲၣ် ကလဲၣ်သ့ၣ်ညါလၢၤဘၣ် နကဟဲလီၢ်ခံပတီၢ်ဒီး ဒီးဖဲဖဲန့ၣ်ဟီဒုး ဆၢကတီၢ်လၢဖဲလဲၣ်န့ၣ် တတုၤဒံးဘၣ်အဖၢမုၢ်ဒီးခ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 ဲအံၤန့ၣ် လၢန့ၣ်ဟီဒုးဒီး မ့ၢ်အီၤလၢဒီးဆှၢလီၤဝဲဒၣ်နီၣ်ဂံၢ်ခံစိဝ့ဟဲလီၤ ဒီးအပှၤသ့ၣ်မနုၤသ့ၣ်ဒီးကမၤကလဲၣ် ဘၣ်ဆၣ်သနာ်က့ဒီး အဝဲဒၣ် KNLA နီၤ အဝဲဒၣ် ဒီး PDF သုးပာ်ဖှိၣ်လၢခဲကဲဂဲၤဆၢထၢၣ်တရၢန့ၣ်ဟီဒုးဒီး ကဟဲဒၣ်ဝဲမ့ၢ်ဧါ ကဟဲဒၣ်ဝဲလၢကါထဲး ကဟဲလၢမနုၤမတၤ ဒီးတၢ်တကျါန့ၣ် ပ ready ဘၣ်ပသးကၠီလံ ဒီးဘၣ်မနုၤလဲၣ် PDF န့ၣ် တၢ်ကူၣ်ဘၣ်ကူၣ်သ့ဂ့ၤမး strong မးမးနီၤ အဝဲသ့ၣ်န့ၣ် တ့ထီၣ်မ့ၣ်ပိၢ်လၢကစၢ် တ့ထီၣ်ဒိလီၤကစၢ်မၤထီၣ်ဝဲန့ၣ် ဘၣ်ဖးခဲဒၢးနီၤ အဃိသတးန့ၣ်ဒီး အဝဲကဟဲဒၣ်ဝဲ ကဟဲဒၣ်ဝဲလၢကါထဲးခဲမနုၤလဲၣ် ကထံၣ်ဘၣ်ဝဲတၢ်တၢ်လီၤမးဒီး ထံၣ်ဘၣ်အမိၢ်အပၢ်လီၤနီၤ အဃိန့ၣ်န့ၣ် ပသ့ၣ်ညါလၢတၢ်ကမၤသးကဲကဲအံၤ သ့ၣ်ညါလၢကဘီယူၤကဟဲခးဒၣ် ဘၣ်ဆၣ်သနာ်က့န့ၣ် အိၣ်ကတီၤသးလၢကၠီလၢကဟဲဒၣ်ဝဲအီၤဒီးတလိၣ်ဘၣ် အဝဲန့ၣ်တခါလၢပနၢ်ဟူဘၣ်နီၤ ဒီးပက့ၤကွၢ်လဲၤကွၢ်က့ၤကဒီးလၢ ကၠီၣ်တဲၣ်ကဒီးနီၤ အဃိန့ၣ် ကၠီၣ်တဲၣ်နာ်က့ဒီး ဒ်သိးပတဲန့ၣ် ပျဲလီၤဝဲဒၣ်အကဘီယူၤ F-16 ခံဘ့ၣ် ဟဲဆှၢဝဲဝဲဒၣ်နီၤ အဝဲန့ၣ်ကဘၣ်မၤဝဲအမူဒါ ဘၣ်မနုၤလဲၣ် ထံဖိကီၢ်ဖိလၢအအိၣ်ထံဆၢကီၢ်ဆၢဒီးဘၣ်ပျံၤတၢ်ယဲနီၤ ဒီးလၢကီၢ်ပယီၤတရၢနာ်က့န့ၣ် ဟဲလဲလီၤအသးဖဲကီၢ်ဆၢမၠၣ်ဝတံၤတိၤန့ၣ်ဒီဒူၣ်နီၤ ဟဲဃ့ဝဲဒၣ်လံာ်တၢ်ပျဲတကၠိတလီၢ်လၢကဟဲအိၣ်ပာ်စၢၤလၢကီၢ်ကၠီၣ်တဲၣ် တၢ်လၢမၠၣ်ဝတံၤတလိၣ်န့ၣ်ၡိးမးနီၤ အဝဲဒၣ် ပှၤလၢအလဲၤဘၣ်ဒီးပှၤလၢအအိၣ်ဘၣ်န့ၣ်သ့ၣ်ညါလီၤနီၤ ပှၤလၢအအိၣ်ညီနုၢ်ကျါန့ၣ် အဝဲဒၣ် အ get used to တဘၣ်နီတမံၤဘၣ် ယဲလဲၤတဘျီဘျီ ယကွၢ်အၡိးဘၣ်ညါန့ၣ်ဒီး ယကွၢ်ဝဲဒၣ် ပှၤကီၢ်ပယီၤဖိဟဲထီၣ်က့ၤအီၣ်ဝဲဒၣ်ပှၤပျဲၢ်လၢမဲဆီးန့ၣ် အလီၤသးကညီၤရၣ်မးနီၤ အဝဲသ့ၣ်တရၢန့ၣ် အလီၤသးကညီၤဒိၣ်မးဒီး အအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ မံဖဲန့ၣ် အီဖဲန့ၣ် အ့ၣ်ဆါဖဲန့ၣ် ဖီဖဲန့ၣ် ပှၤငါန့ၣ် ပှၤမၤန့ၢ်အီၤမတၤလဲၣ် ပှၤဒူၣ်ဝဲဒၣ်လၢ အယဲၢ်သိးပျါတကဆူးဆူးဆူးယမီၤဒီးဒၣ်လဲာ် အဖးတမဲာ်တမ့ၢ်ဘၣ် တူၢ်ဆါသးဒီးခဲခဲဒီးအကီၢ်န့ၣ် တမုာ်တယုၢ်ဘၣ်ဒီး အပဒိၣ်ပၢတၢ်န့ၣ်မ့ၢ်ဧါ အဃိန့ၣ် ဟဲသံးထီၣ်သံးထီၣ်သးယဲန့ၣ် ဒီးလၢကီၢ်ကၠီၣ်တဲၣ်ဟီဒ်န့ၣ် အဝဲန့ၣ် အၢၣ်လီၤအသးဒီးဆဲးလီၤမံၤဆဲးလီၤသးလၢ UN လၢ အဝဲဒၣ်န့ၣ် တၢ်မ့ၢ်ဟဲဘၣ်အံၤန့ၣ် ကဘၣ်မၤစၢၤလီၤ အတမၤစၢၤဘၣ်တသ့ဘၣ် ဒီးအမၤဝဲဒၣ်အဂ့ၤကတၢၢ် ဒီးကီၢ်ကၠီၣ်တဲၣ်ပဒိၣ်ပပှၢ်ဒီးဘၣ်မနုၤလဲၣ် ပက့ၤကဒါလၢကဘီယူၤမဟါတဘ့ၣ်န့ၣ်တစဲးဖိနီၤ ဖဲလါထီၣ်နွံသီဃိးသီခွံသီန့ၣ် အဝဲဒၣ် ပယီၤပဒိၣ်န့ၣ်နီၤ အဝဲဒၣ် မင်းအောင်လှိုင် န့ၣ် အဖုန့ၣ် ဃ့ဝဲဒၣ်တၢ်ပျဲလၢ ကွဲးထီၣ်ဝဲဒၣ်လံာ်ကကနးနး ဆူကၠီၣ်တဲၣ်အပဒိၣ်ပပှၢ်အအိၣ် လၢအဝဲဒၣ် immigration လၢအဝဲဒၣ် consul ထံနၤသ့ၣ်တဖၣ်န့ၣ်မ့ၢ်နီၤ လၢပျဲယၤလၢနတၢ်လီၢ်တၢ်ကျဲလၢမဲဆီးန့ၣ် ထဲသၢသီဧိၤနီၤ တၢ်ဂ့ၢ်တခါန့ၣ် ပှၤတဲတဘျုးသီလံ ဘၣ်ဆၣ်သနာ်က့ ပကက့ၤတဲလီၤက့ၤသးတစဲးဖိမ့ၢ်နီၤ အဝဲဒၣ်ထဲသၢသီဧိၤန့ၣ်လီၤ ဒီးဖဲဖဲန့ၣ်ဟီဒုဒီး ကရီကဒါ emergency မ့ၢ်ယါ ဖဲဖဲန့ၣ်ဟီဒုဒီး ဘၣ်လၢ ကီၢ်ဆၣ်ခိၣ်ဧါ ကီၢ်ရ့ၣ်ခိၣ်ဧါ ဖဲမဲဆီးအီၤန့ၣ် တအိၣ်ကဒီးဘၣ် လဲၤထီၣ်ဒီးတၢ်အိၣ်ဖှိၣ်လၢတၢ်လီၢ်လၢအဂၤ ဒီးဘၣ်ဆၣ်သနာ်က့ဒီး အဝဲကွဲးလံာ်ဖဲန့ၣ်ဒီး အကွဲးဝဲန့ၣ် ကွဲးဖးယံာ်လံနီၤ လၢအကဃ့ဝဲဒၣ်တၢ်ပျဲန့ၣ် လီၤဂာ်ဒ်သိးလၢပှၤပျဲအီၤလီၤ လီၤဂာ်ဒ်သိးလၢ ကၠီၣ်တဲၣ်ပျဲအီၤလီၤမ့ၢ်နီၤ ဘၣ်ဆၣ်သနာ်က့ဒီး တုၤလၢအဟဲကၠီၣ်လီၤဝဲဒၣ်ဖဲနွံသီတနံၤန့ၣ် ဒီးတဲဝဲဒၣ်လၢဒ်သိးပနၢ်ဟူန့ၣ်မ့ၢ်ဧါ ဃ့ဝဲဒၣ်လၢ ပှၤလၢအပာ်လီၤစုကဝဲၤအဂၤပှဲၤန့ၣ်န့ၣ် ဒ်သိးလၢ ပဒိၣ်သ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် ကဟဲဟံးက့ၤဝဲဒၣ်အပှၤန့ၣ်မ့ၢ်နီၤ ဟံးဒီးပှၤဟဲဆှၢဝဲဒၣ်လၢမဲဆီး ဃ့ကပာ်လီၤန့ၢ်အီၤဖဲကဘီယူၤပျီဖဲမဲဆီးန့ၣ် ဒီးကတီထီၣ်ဝဲဒၣ်ကက့ၤ ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ကဘီယူၤက့ၤကလီလီလီၤ တၢ်တပာ်နီတမံၤဘၣ် မ့ၢ်ပှၤကညီန့ၣ် တပာ်ဘၣ်န့ၣ်လီၤတံၢ်လံ ဒီးဘၣ်ဆၣ်သနာ်က့ဒီး ဒ်သိးပတဲန့ၣ် လၢယါန့ၣ် ပနၢ်ဟူဒီးဝဲဒၣ်လၢ တၢ်ကဆူးတၢ်ကတ့ၤန့ၣ် မ့ၢ်က့ၤတီက့ဟီ မ့ၢ်က့ၤတီစုကဝဲၤဟီ မ့ၢ်ဟဲပာ်လီၤစုကဝဲၤဟီ သ့ၣ်ညါဘၣ် အသီၣ်ဒံးဝဲဒၣ်မံၤမ့ၢ်ဒံး ဘၣ်ဆၣ်သနာ်က့ဒီး အနၣ်ရံၣ်တယာ်တဘၣ်ဘၣ် ဘၣ်ဆၣ်န့ၣ် ယဲတၢ်ကစီၣ်လၢယ follow န့ၣ် တၢ်သ့ၣ်တဖၣ်န့ၣ် အတဖျါဘၣ်မ့ၢ်နီၤ ဘၣ်သးလၢတၢ်တပာ်နီတမံၤဘၣ် မ့ၢ်ပှၤထီၣ်လၢကဘီယူၤပူၤဧါ မ့ၢ်ပှၤကၠီၤလီၤက့ထွဲဧါ မ့ၢ်ပှၤကၠီၤလီၤစုကဝဲၤဧါန့ၣ် နာ်က့န့ၣ် ကီၢ်ကၠီၣ်တဲၣ်ထံဖိကီၢ်ဖိသ့ၣ်န့ၣ် ဘၣ်ကိၢ်ဘၣ်ဂီၤလီၤ တၢ်စံးမ့ၢ်ယါ အဃိန့ၣ် နကဲပဒိၣ် နကဲကီၢ်ခိၣ် နကဲခိၣ်နၢ် နဘၣ်မၤမ့ၢ်လီၤတံၢ်က့နီၤ အဝဲန့ၣ်န့ၣ် ကီၢ်ပယီၤ တၢ်ကီတၢ်ခဲ ကီၢ်ပယီၤအ ပြဿနာ မ့ၢ်ယါ အဃိန့ၣ် တဘၣ်မၤပာ်သးနသးဘၣ် တဘၣ်မၤၡိးနသးဘၣ်မ့ၢ်နီၤ ဒီးမ့မ့ၢ်လၢ ကၠီၣ်တဲၣ်ပဒိၣ်ခဲခဲဂၤဒီး တဲဝဲဒၣ်ရှဲရှဲလီၤ ကီၢ်ခိၣ်ခဲဂၤဒီးတဲဝဲဒၣ်ရှဲရှဲလီၤမ့ၢ်နီၤ အဝဲန့ၣ်န့ၣ် မ့ၢ်ဝဲဒၣ်ကီၢ်ပယီၤအတၢ်ဂ့ၢ်ကီ တၢ်ဂ့ၢ်ကီထံရူၢ်ကီၢ်သဲးအတၢ်ဒုးတၢ်ယၤတဘၣ်ဃးပှၤဘၣ်နီၤ တၢ်လၢပမၤသ့ဒီးပကြၢးမၤစၢၤအီၤန့ၣ် ပဘၣ်မၤစၢၤအီၤန့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်နီၤ ဘၣ်ဆၣ်သနာ်က့ဒီးကဘီယူၤဟဲတၢ်တဒၢတနံၤ က့ၤကလီလီၤပှၤကညီတပာ်ဘၣ်ဒီး ဃ့ဝဲဒၣ်သၢသီလၢမ့ၢ်ဝဲဒၣ်ဃိးသီဒီးခွံသီန့ၣ် ကဘီယူၤတဟဲလၢၤနီတဘ့ၣ်ဘၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် ဘၣ်သ့ၣ်သ့ၣ်တၢ်န့ၣ် ဘၣ်သ့ၣ်သ့ၣ်လၢအကဟဲက့ၤ အကလဲၤတီတၢ်သ့ၣ်တဖၣ်န့ၣ် တက့ၤတီဘၣ်ဝဲဘၣ်တၢ်တကဲထီၣ်ဘၣ်မ့ၢ်နီၤ အဃိန့ၣ်ဒီး အဝဲကဘီယူၤန့ၣ် ဟဲတၢ်ထဲတသီန့ၣ် တတီနီတမံၤဘၣ် ဒီးခံသီသၢသီလၢ ဃိးသီခွံသီလၢအဃ့ဝဲဒၣ်ခွဲးန့ၣ် အတဟဲလၢၤဘၣ်မ့ၢ်နီၤ အဝဲဒၣ်ပယီၤကဘီယူၤတဟဲလၢၤဘၣ်န့ၣ်လီၤ. ဘၣ်မနုၤကက့ၤဝဲလၢခိန့ၣ်တညီလၢၤဘၣ် ဘၣ်မနုၤအဃိလဲၣ် ပှၤခးလိာ်သးကတၢၢ်တၢၢ်ကျဲလီၤနီၤ ကျဲလၢခဲခဲအံၤန့ၣ် အဝဲဒၣ် Asia Highway နီၤ လၢကီၢ်ပယီၤပူၤန့ၣ် ၡိးကတၢၢ်တၢၢ်လီၤ ဒီးခဲခဲအံၤဒုး မ့ၢ် online န့ၣ် စးထီၣ်ဟံးဝဲဒၣ်အသုးလၢ စးထီၣ် အယဲ ထၢထီၣ်ဝဲဒၣ်အသုး မၢဝဲဒၣ်အသုးလၢအိၣ်ဝဲဒၣ်လၢ Shan State လၢအကိးဝဲဒၣ် တောင်ကြီး န့ၣ်မ့ၢ်နီၤ တရၢန့ၣ်လီၤ ခဲခဲန့ၣ် ဟဲလီၤန့ၣ်နီၤ ဟဲလီၤန့ၣ် စဝ့န့ၣ် လၢကဟဲဟံးဝဲဒၣ်ကီးကရံးမၠၣ်ဝတံၤသ့ၣ်တဖၣ်န့ၣ်လီၤနီၤ အတဲဝဲဒၣ် အတဲဝဲဒၣ်ကဲန့ၣ်မ့ၢ်နီၤ တၢ်ကစီၣ်တဲဝဲဒၣ်ကဲန့ၣ် အဃိသတးန့ၣ်ဒီး အဝဲ အၡိရၤမးနီၤ တၢ်ကစီၣ်သ့ၣ်တဖၣ်န့ၣ်ဒီး ပကတဲလၢပှၤထံဂုၤကီၢ်ဂၤထံဒိၣ်ကီၢ်လဲၢ်မ့ၢ်ဧါ ဒီးဒ်သိးလၢကီၢ်ကၠီၣ်တဲၣ်အီၤဒီး အဝဲဒုးဒီး မၤဝဲဒၣ်ဂ့ၤတၢၢ်လံ ဒ်သိးပတဲန့ၣ်မ့ၢ်နီၤ မၤဝဲဒၣ်ဂ့ၤတၢၢ် ဘၣ်ဆၣ်သနာ်က့ဒီး အဝဲတဲပလီၢ်စ့ၢ်ကီးဝဲဒၣ် အဝဲဒၣ်ပယီၤန့ၣ်မ့ၢ်နီၤ တဲပလီၢ်စ့ၢ်ကီးဝဲဒၣ် မ့ၢ် online န့ၣ် မီၤစိရိၤန့ၣ် သ့ၣ်တဖၣ်န့ၣ်လၢတဲဝဲဒၣ် နသုခးတၢ်န့ၣ် ကျိချံတဘၣ်ဟဲယူၤဝဲဒၣ်လၢသးကီၢ်ဘၣ် တဘၣ်ဟဲမၤဘၣ်ဒိဘၣ်ထံးဝဲဒၣ်သးထံဖိကီၢ်ဖိဘၣ်နီၤ မ့ၢ်သ့ၣ်ညါလၢဟဲလံန့ၣ် အဝဲဒၣ်သးလၢသးကမၤဆၢလီၤ ဒီးမၤဆၢဒီးဘျီဒီး အဝဲန့ၣ်န့ၣ် ဒုးကန့ၣ်ဒီးအလီၢ်သုနီၤ အဝဲန့ၣ်ကလဲၤဒီးဖးထီဒီး အဃိသတးဒီး နဘၣ်တဲက့န့ၣ် မ့တမ့ၢ်တတဲဝဲဒၣ်လၢအပူၤကွံာ်န့ၣ် အဝဲမၤသးတဘျုးဘျီညါမ့ၢ်ဧါ ခးကဘီယူၤခးမတၤအကျိချံဟဲလၢဝဲန့ၣ် လၢထံဖိကီၢ်ဖိလၢကီၢ်ကၠီၣ်တဲၣ်ဖိဘၣ်ပျံၤဘၣ်ဖုးဒၣ်မ့ၢ်နီၤ အဃိဒီးအဝဲန့ၣ်န့ၣ်ဒီး ခဲက့ၤသဝီဒုး ကၠီၣ်တဲၣ်ပဒိၣ်ပပှၢ်သ့ၣ်တဖၣ်ဒီး သုးခိၣ်သုးနၢ်သ့ၣ်တဖၣ်ဒီး ဟံးမူဒါမၤဝဲဒၣ်တဲာ်တဲာ်ဖျုးဖျုးလီၤ တဲလီၤကဘီယူၤဟးဆှၣ်တၢ်ဟဲတဂ့ၤနီၤ နကျိချံဟဲန့ၣ် ယမၤကၣ်က့ၤနၤကလီၤနီၤ ယမၤဆၢနၤလီၤ အဝဲန့ၣ်န့ၣ် ရှဲရှဲဖိလီၤနီၤ အဃိန့ၣ်မ့ၢ်အမၤဝဲကမၤတမၤသ့ၣ်ညါတဲတဲဝဲကဲန့ၣ်မ့ၢ်နီၤ ဒီး ခဲခဲအံၤဟီဒီး ပကကတဲဒီးစဲးဖိ ခဲကအုန့ၣ် ပကတဲလဲၣ် ပကထံၣ်ဘၣ်ဝဲဒၣ်ကီၢ်ပယီၤန့ၣ်လၢ တဘျီညါ တၢ်တဘျီညါအံၤမ့ၢ်နီၤ တၢ်အနံၣ်ပှဲၤဆံလံလဲၣ် လၢပတၢ်ပၢၢ်ဆၢစးထီၣ် 70 ဘျဲၣ် ဒီးမၤတကးဒံးဘၣ်လၢအမဲာ်ညါန့ၣ် ထံဖိကီၢ်ဖိတအိၣ်ဘၣ်တၢ်မုာ်တၢ်ခုၣ်ဘၣ် ကီၢ်ပယီၤဘ့ၣ်န့ၣ်နီၤ ကလုာ်ဒူၣ်ဖဲလဲၣ်တဖုလဲၣ်န့ၣ် တအိၣ်ဘၣ်တၢ်မုာ်တၢ်ခုၣ်နီတဘျီဘၣ်အဃိန့ၣ်ဒီး တဘျီညါအံၤလီၤ ပမ့ၢ်ထံၣ်ဘၣ်တၢ်လၢအလီၤဆီတၢ်လၢအသီန့ၣ် ပကထံၣ်ဘၣ်တၢ်တဘျီညါအံၤလီၤနီၤ တဒ်သိးလၢ လၢညါဘၣ်ဒ်သိးလၢတဲပူၤကွံာ်တဘျုးဘျီလံမ့ၢ်နီၤ ဘၣ်မနုၤအဃိလဲၣ် ပှၤကိးဂၤဒဲးဂဲၤဆၢထၢၣ် တဂၤဂၤသးကစၢ်စတ့းတဂၤ ကတဲသးကီၢ်တဂၤ ကတဲသးကီၢ်အဃိန့ၣ် ခဲကအုန့ၣ် ဘၣ်သ့ၣ်သ့ၣ်လၢကီၢ်ပယီၤဘ့ၣ်န့ၣ် အတအိၣ်လၢၤဘၣ်နီၤ ကီၢ်ပယီၤဘ့ၣ်န့ၣ် အတအိၣ်လၢၤဘၣ် ဒီးအဝဲ မ့မ့ၢ်ကီၢ်သူလ့ၤဒီး ကီၢ်သူလ့ၤထုးဟးထီၣ်ဝဲသးလၢကီၢ်ပယီၤပူၤနီၤ no Myanmar လီၤ တဘျီန့ၣ်န့ၣ် မ့ၢ်အိၣ်ဒီးကအိၣ်လၢကီၢ်သူလ့ၤလံန့ၣ် ရၢၢ်ခၢၣ်နာ်က့ ကထုးထီၣ်ဝဲဒၣ်ကီၢ်စဲၣ်န့ၣ် ကကဲထီၣ်ရၢၢ်ခၢၣ်ကီၢ် တမ့ၢ်လၢလၢကီၢ်မုၢ်ကီၢ်စဲၣ်လၢၤဘၣ်မ့ၢ်ဧါ ထုးဟးထီၣ်က့ၤသးဂၤက့ၤဂၤက့ၤလီၤန့ၣ် ဆူမဲာ်ညါပှဲၤနံၣ်လဲၣ်နီၤ အဃိန့ၣ်န့ၣ် ASEAN န့ၣ် ကကဲထီၣ်ဝဲဒၣ် တမ့ၢ်လၢ 10 country လၢၤ ကကဲဝဲဒၣ် 20 country ဒီး ဘၣ်မနုၤအဃိလဲၣ်န့ၣ်န့ၣ် အဝဲဒၣ် တဂၤခဲခဲဒၣ်ဒ်သိးပတဲန့ၣ် တဂၤဂၤန့ၣ် လၢအသးပူၤန့ၣ် ပာ်လီၤဝဲဒၣ်လံလၢယကီၢ်ဒ်သိးကီၢ်သူလ့ၤနာ်က့န့ၣ် ဒြီလီၤဃာ်မဲာ်ဒၣ်လၢကၠီလံမ့ၢ်နီၤ အဝဲကီၢ်သူလ့ၤနီၤ စးထီၣ်ဝဲဒၣ်ဖဲ ကီၢ်ရ့ၣ်ပှဲၤဘ့ၣ်ပှဲၤဘ့ၣ် မနုၤမတၤမ့ၢ်နီၤ ဒ်သိးန့ၣ်န့ၣ် လၢအဂၤကျါန့ၣ် ကဲမၤဝဲတမံၤဃီယဲန့ၣ်လီၤ အဃိသတးန့ၣ်ဒီး ခဲကအုန့ၣ် အဝဲကပြါလီၤ ဘၣ်ဆၣ်သနာ်က့ တၢ်အစိၤကဟဲဒီဒူၣ်န့ၣ်မူတကိး ပမ့ၢ်တဲန့ၣ် ပတဲညီညီလီၤဒီး ခဲခဲန့ၣ် PDF မ့ၢ်ဧါ ဟးလဲၤလိာ် ပတဲဒၣ်ဒိလီၤမ့ၢ်နီၤ ပတဲဒၣ်ဒိလီၤ နာ်က့ ပတမ့ၢ်လၢပထံၣ်ဆိဒီး ပတဲ ကဲထီၣ်လီၤတမ့ၢ်ဘၣ်မ့ၢ်နီၤ ပ imagine ပဆိကမိၣ်သးကွၢ်လီၤ ခဲခဲန့ၣ် PDF ခးတၢ်လဲၤလိာ်မ့ၢ်ဧါ ခးကဲရၢၢ်ခၢၣ် ခးကဲပှၤကညီ ပှၤလၢပှၤမ့ၢ်ဒၣ်ခးဝဲဒၣ်မီၤစိရိၤဒူၣ်န့ၣ် အဝဲခးကဲဝဲ အိၣ်တၢ်လီၢ်ဖဲလဲၣ်န့ၣ် ခးကဲဝဲကိးဂၤဒဲးလီၤအဃိန့ၣ်နီၤ ခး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 ခဲကအုန့ၣ်န့ၣ် ဒ်သိးပတဲန့ၣ် ကကတၢၢ်ကမၤသးကဲလဲၣ်မ့ၢ်ဧါ ထီၣ်န့ၢ်က့ၤတၢ်လီၢ်တၢ်ကျဲန့ၣ် အဝဲန့ၣ် ကဘၣ်ရှဲဝဲဒၣ်တပျၢ်ဒံး ဒီးလၢပဝဲဒၣ်ပှၤကညီကျါန့ၣ်ဒီး အိၣ်ဂၤဒီးဒံးတဘျုးဖုဒံး ဒီးမ့ၢ်ဟဲကအုပှၤကညီဒီးပှၤကညီ ကခးလီၤဘၣ်ဖုးသးကဲဧါ ဟဲကအု ခးခးဒီးမီၤစိရိၤဝံၤလံ က့ၤခးလီၤဒီးက့ၤသးကဒဲဒဲပျၢ်မၤပ့ၢ်ဘၣ် ဝံၤဒီးမၤလဲၤမၤက့ၤဟဲကအုဒီး ထီၣ်က့ၤတၢ်လီၢ်တၢ်ကျဲကီၢ်သူလ့ၤတဘ့ၣ်န့ၣ်အိၣ်လံ ဒီးအိၣ်ဂၤဒီးပှဲၤဖုလီၤ ကကဲထီၣ်ဒီး North Korea South Korea ဘၣ်ဖုးဒီး ယဲဘၣ်ဘျီ ယဆိကမိၣ်ဆိကမိၣ် ဆိကမိၣ်ဆိကမိၣ် မ့ၢ်ဆိကမိၣ်လဲၤဖးထီတၢ်တခါနီၤ အဝဲ နကွၢ်နသးခုလံ ကီၢ်သူလ့ၤကန့ၢ်လီၤသးခုမ့ၢ် ပှၤထီတၢ်လီၤန့ၢ်လံ နဆိကမိၣ်တုၤဖဲန့ၣ် နသးခုလံ ဘၣ်ဆၣ်န့ၣ် တၢ်လဲၤကျဲအိၣ်ဒီးဖးထီဒံး ဒီးပမ့ၢ်က့ၤကွၢ်ပှၤကညီတဒူၣ်နာ်က့ဒီး အဝဲကီက့ အညီတလိၣ်ဒီးညီနာ်က့ အကီတလိၣ်ဒီးကီက့ဒီးတဟူတဃီၤဘၣ်. အဃိသတးန့ၣ်ဒီး သမူသကိးတနီၤနီၤတဲဝဲဒၣ်လၢ နကီၢ်သူလ့ၤန့ၣ်န့ၢ်လံ နထီၣ်န့ၢ်လံန့ၣ် ပှၤကညီကပၢကဲလဲၣ် ယတသ့ၣ်ညါဘၣ်န့ၣ် ခါယကျၢၤဘၣ်နီၤ ဒီးပၢဝဲသ့ကဲယၤ တၢ်မ့ၢ်န့ၢ်လီၤတမ့ၢ်ယၤ တၢ်ခဲကဒီး တၢ်ခဲပှၤကညီဒီးပှၤကညီခးလိာ်သးမၤတဂ့ၤဝံသးစူၤလီၤနီၤ မၤလၢကီၢ်တဂၤန့ၣ် ဒုးဒုးပသ့ၣ်ဒီးမီၤစိရိၤဒီးဝံၤလံ က့ၤဒုးလိာ်ဒီးသးပှၤကညီဖုမၤတပံၣ်ဘၣ် ဒီးလၢနက့ၤကွၢ်က့ၤလၢကလုာ်ဒူၣ်လၢအဂၤဒီးတမၤဝဲကဲန့ၣ်ဘၣ်နီၤ အဝဲသ့ၣ်န့ၣ်ဃူမး ဒီး NUG တဲဝဲဒၣ်လၢ ဘၣ်မနုၤဃိလဲၣ် တၢ် NUG ခဲခဲန့ၣ် တၢ်အကဲဝဲလၢတၢ်ဒုးလီၤ တဲထံရူၢ်ကီၢ်သဲးနၢ်တပၢၢ်လၢၤဘၣ်နီၤ တဲစီၤနီၤခိၣ်နၢ်တပၢၢ်လၢၤဘၣ် ကလုာ် အဝဲဒၣ်ထံဂုၤကီၢ်ဂၤဆီၣ်သနံးန့ၣ် နၢ်တပၢၢ်လၢၤဘၣ် တၢ်လၢဖါတံၢ်မ့ၢ်အီၤလဲၤဂၤန့ၣ် မ့ၢ်တဲန့ၣ် အတနၢ်ပၢၢ်လၢၤပှၤ human အကျိာ်လၢၤဘၣ် အတနၢ်ပၢၢ်ဒၣ်ပှၤကညီ ပှၤဟီၣ်ခိၣ်ဖိအကျိာ်လၢၤဘၣ်မ့ၢ်နီၤ အဝဲကနၣ်ပၢၢ်ဝဲဒၣ်ထဲတၢ်ဒုးတၢ်ယၤအကျိာ်လီၤ ခဲခဲအံၤမ့ၢ်နီၤ အဃိသတးန့ၣ်ဒီး ခီၣ်ထံးခါဒၣ် ပတဲလဲၤလူမ့ၢ်ယၤနီၤ ထံဂုၤကီၢ်ဂၤဆီၣ်သနံး မတၤဆီၣ်သနံး ပှၤဂုာ်ကျဲးစၢးမၤစီၤနီၤခိၣ် ပှၤမၤစၢၤအီၤမ့ၢ်ယၤ အဝဲတမၤကျဲဘၣ်အဖီခိၣ်န့ၣ်ဒီး အဝဲအဲၣ်တၢ်ဒုးအဃိနီၤ ခဲခဲန့ၣ် ဘၣ်ဒုးနဲၣ်အီၤလၢတၢ်ဒုးန့ၣ်လီၤ. အဝဲအဲၣ်တၢ်ဒုးအဃိနီၤ ခဲခဲအံၤဒီး NUG သ့ၣ်နာ်က့န့ၣ် အပှၤ PDF နာ်က့န့ၣ် တဲဝဲဒၣ်လၢ တဲပှၤကညီ တဲလၢထံရူၢ်ကီၢ်သဲးဒီးမ့ၢ်အီၤလဲၤတနၢ်ပၢၢ် တဲလၢမတၤဒုးအနၢ်တပၢၢ်မ့ၢ်ဧါ ကလုာ်ဂၤတဲဒီးနၢ်တပၢၢ်အဃိသတး အဝဲအဲၣ်တၢ်ဒုးအဃိန့ၣ် တဘၣ်ဒုးနဲၣ်အီၤလၢတၢ်ဒုးလီၤ. အဃိသတးန့ၣ်ဒီး နဒုးတၢ်လၢပှၤဒုးတၢ်န့ၣ် ပှၤဘၣ်ကျဲၤတၢ်ကဘၣ်အိၣ်က့နီၤ ဒ်သိးပတဲန့ၣ် နက့ၤကွၢ်လၢ Ukraine တၢ်ဒုးန့ၣ်နီၤ ပှၤကျဲၤတူၢ်နကျဲၤကျဲၤကျဲၤန့ၣ်လီၤတခ့ ပှၤကွၢ်ဒီးက့လီၤ. ဘျီဒုဒီး ပှၤလၢအမၤစၢၤစုဝဲဒၣ်တဘၣ်မၤစၢၤလီၤ. ဒီးအံၣ်စရ့လးနာ်က့ခဲန့ၣ် ပှၤလၢအကျဲၤ ကျဲၤကျဲၤ ceasefire တကဲထီၣ်နီၤ တၢ်ဒုးအဝဲဒၣ်တၢ်ဒုးပတုာ်သးလီၤစိၤလီၤထီၣ်အါတကဲထီၣ်ဘၣ်မ့ၢ်ဧါ. အဃိဒီးပှၤကွၢ်ဒီးက့ၤကဲန့ၣ်လီၤ ပှၤအိၣ်ခိးက့ၤလၢတၢ်ဒုးလိာ်သးခဲခဲနာ်က့န့ၣ် တၢ်ဒုးသးလၢကလုာ်ဒူၣ်ဖိတၢ်စုကဝဲၤကီကပၤဒဲးမ့ၢ်ဂ့ၤ ဒီးပဝဲဒၣ်ပှၤကညီမ့ၢ်ဂ့ၤ ဒီးလီၤဆီဒၣ်တၢ်ခဲခဲမၠၣ်ဝတံၤမ့ၢ်ဂ့ၤ ဒီးတမ့ၢ်ထဲမၠၣ်ဝတံၤဘၣ် ဒီပုၢ်ဝဲၢ်လၢမဲၢ်ဟီၣ်စီၤနာ်က့န့ၣ်ဒီး ဒ်သိးပတဲန့ၣ် အဝဲဒၣ် မတၤလဲၣ် KM တၢ်လၢအဝဲကရံၣ်နံၤခါန့ၣ် ယကိးယသးပ့ၤနီၣ်န့ၣ် KNDF နာ်က့န့ၣ် ထီၣ်န့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် န့ၢ်ဖးအါလံ ဒ်သိးပတဲန့ၣ် အိၣ်တ့ၢ်ကလီၤလၢအဘျဲၣ်အကဲၣ်လီၤ. အဃိန့ၣ်နီၤ အဝဲန့ၣ် ဝးဝးလီၤမ့ၢ်နီၤ အမၤသး ဒီးအဃိန့ၣ် တၢ်လၢဖါတံၢ်မ့ၢ်အီၤလဲၣ်န့ၣ် အဝဲ တနၢ်ပၢၢ်ဝဲဒၣ်ပှၤ human အကျိာ်ဘၣ် အအဲၣ်ဝဲဒၣ်တၢ်ဒုးတၢ်ယၤအဃိန့ၣ် ပဘၣ်တဲအီၤလၢတၢ်ဒုးတၢ်ယၤအကျိာ်န့ၣ်လီၤ. ဒီးစးထီၣ်အသးလံ ဃ့ဃ့လံ ဒီးကစးထီၣ်ဒီးကကတၢၢ်ခါဖဲလဲၣ် ပတသ့ၣ်ညါဘၣ် နီၤ အဝဲန့ၣ်တခါလၢပတဲဘၣ်န့ၣ်လီၤသးသမူသကိး တၢ်ကစီၣ် update သးတစဲးဖိနီၤ အဃိန့ၣ် ပကကွၢ်ဒီးနီၤ ဒီပုၢ်ဝဲၢ်ခဲခဲအံၤဒီး ယဆိကမိၣ်သးလၢခဲခဲအံၤဒီး တၢ်ကစီၣ်က update သးလၢအသီအိၣ်လံဘၣ်မနုၤအဃိန့ၣ် လၢနခီပၤဒီးမုၢ်ဝါထီၣ်လံန့ၣ် မုၢ်ဝါထီၣ်န့ၣ်ကဟဲလၢသီလီၤ မုၢ်ဝါထီၣ်လၢသီဝဲပအိၣ်ဟါလီၤခီက့ဒုး ပမ့ၢ်ကနၣ်လၢတၢ်ကစီၣ်နာ်က့ ပတဲလၢၤဘၣ် ပမ့ၢ်တဲပတဲလၢခဲမုၢ်ဆ့ၣ်နီၤကးဒီးသီလီၤ ဘၣ်ဆၣ်နာ်က့န့ၣ် ယဟံးဂံၢ်ဘါဒၣ်ပှၤလၢ အ keep follow ဝဲဒၣ်တၢ်မၤသးခဲခဲလၢကီၢ်ပယီၤန့ၣ် ပကထံၣ်ဘၣ်ဝဲဒၣ်တၢ်ဆီတလဲ မ့ၢ်မၤသးန့ၣ် မၤသးတဘျီညါအံၤလီၤနီၤ တဘျီညါကဆီတလဲဖးဒိၣ်လီၤ အဃိန့ၣ် ကဆီတလဲအံၤန့ၣ် နနၤယၤ ပက follow ဝဲဒၣ်န့ၣ်လီၤနီၤ လဲၤကွၢ်ဒီးဝဲဒၣ်တၢ်ကစီၣ်လၢပှၤတဲဝဲဒၣ် detail လၢအဘၣ်ဃးလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ဖဲဖဲန့ၣ်မ့ၢ်နီၤ ယ detail သ့ၣ်တဖၣ်န့ၣ်ဒီး ယတဲတဘၣ်အါဘၣ်ဒီး ယတနၢၤတၢ်လီၢ်တၢ်ကျဲဖဲန့ၣ်ကဲဘၣ် ယတယာ်တဘၣ်ဘၣ် ဒီးပှၤကိးဒီးသုးရ့ၣ်သုးက့ကျါန့ၣ် ယကိးတဘၣ်အါယဘၣ် ဘၣ်ဆၣ်န့ၣ် ယတဲန့ၣ် ဒ်သိးလၢတၢ်မၤသးက့ တၢ်အိၣ်သးကဲအံၤ ဒီးလၢကီၢ်ကၠီၣ်တဲၣ်မ့ၢ်ဂ့ၤ ဒီးကီၢ်ပယီၤမ့ၢ်ဂ့ၤသ့ၣ်တဖၣ်န့ၣ်ဒီး တစဲးတမှဲၤန့ၣ် ပ share န့ၢ်လိာ်သး ယၤနာ်က့ယ follow မ့ၢ်နီၤ ယမၤန့ၢ်ဝဲဒၣ်တၢ်ကစီၣ်အါမးဒီး ပအိၣ်ခိးကွၢ်ဝဲဒၣ်လၢပကီၢ်သူလ့ၤန့ၣ် ကန့ၢ်ဝဲဒၣ်န့ၣ်လီၤ. ကွၢ်ဝဲဒၣ် comment စဲးဖိ May God bless you all, thank you. Okay, PP ဒီးလၢ PP ကဒီး ပှၤကွၢ်တၢ်ဂၤဒုးဘၣ်မ့ၢ် baby ယၤသ့ၣ်ကိးက့ၤယၤလၢ PP လီၤဒီး မၤတသ့ဘၣ် ဖဲတၢ်ကဘၣ်သး ပမၤတသ့ဘၣ် ဖဲတၢ်ကဘၣ်သးဒီး ခဲခဲဒီး ပနၢ်ဟူဘၣ်စ့ၢ်ကီးဝဲဒၣ်လၢ အဝဲထံၣ် ပက့ၤကွၢ်လၢ KTLA တပၤန့ၣ်ဒီး အလိၣ်ဘၣ်ဝဲဒၣ်တၢ်ထူတၢ် တၢ်ဟးဆဲးယဲ ပဟး scan ဝဲဒၣ်မ့ၣ်ပိၢ် landmine သ့ၣ်တဖၣ်န့ၣ်မ့ၢ်နီၤ ဘၣ်မနုၤဃိလဲၣ် landmine သ့ၣ်တဖၣ်န့ၣ် အိၣ်ဝဲဒၣ်အါမး နမ့ၢ်တ scan ဝဲ နမ့ၢ်တသ့ၣ်ညါဆိန့ၣ် မ့ၢ်လဲၤယီၢ်ဘၣ်နသံဘီနီၤ ဒီးယထံၣ်ဝဲဒၣ်လၢအဝဲဒၣ် သုးခိၣ်စးလိအ page န့ၣ် သုးခိၣ်စးလိအ page မ့ၢ်မတၤ page လဲၣ် ပာ်လီၤဝဲဒၣ်လၢအလိၣ်ဘၣ်ဝဲဒၣ် အဃိန့ၣ်ဒီး ပဝဲဒၣ်ပှၤကညီဖိလၢကီၢ်ချၢဒီး ပမၤဝဲဒၣ်တၢ်မၤဘူၣ်ပဆှၢလီၤ ပ support လဲၤလူၤ ဒီးခဲခဲန့ၣ် အလီၢ်အိၣ်လၢပဘၣ် support အဒိၣ်န့ၢ်အလီၢ်ဒံး အဝဲဒၣ် တၢ်လိၣ်အါမးဒီးသုးခိၣ်ဒးဘီန့ၣ် ခဲခဲန့ၣ်ဒီး လိၣ်ဘၣ်တၢ်မၤစၢၤယဲနီၤ တၢ်ကစီၣ်ပာ်ပူၤပာ်ဖျါဝဲဒၣ်န့ၣ် ပထံၣ်လီၤပှၤလၢအလဲၤကွၢ်န့ၣ်မ့ၢ်နီၤ အဃိန့ၣ်ဒီး သးပ့ၤနီၣ်တဂ့ၤနီၤ သမူသကိးသ့ၣ်လၢအမ့ၢ်ဝဲဒၣ် ပမ့ၢ်သ့ၣ်ညါသးလၢပှၤကညီဖိ ယတဲတဲဒီး ယသ့ၣ်နီၣ်ဒီးလၢကီၢ်သူလ့ၤ ID ခးတခါဒီးနီၤ ဒီးကီၢ်သူလ့ၤ ID ခးတခါန့ၣ်ဒီး သ့ၣ်ညါလၢၤဘၣ် ပမ့ၢ်တဲဝဲဒၣ်ပှၤကညီဖိန့ၣ်ဒီး ဝဲတဘျီတခီၣ်မ့ၢ်နီၤ အဝဲဒၣ်ယၤဒၣ်လဲာ်န့ၣ် တဘျီတခီၣ်န့ၣ် တၢ်တခါလၢယမ့ၢ်တထံၣ်ဃုာ်ဒၣ်လဲာ်န့ၣ် ယတကတိၤထီဒါဘၣ် ယတကတိၤ adjust ဘၣ်မ့ၢ်နီၤ ဒီးခဲခဲန့ၣ် အဝဲထီၣ်ကဒီးလၢကီၢ်သူလ့ၤ ID ခးတခါန့ၣ်ဒီး တနီၤနီၤဒီး သူၣ်ဆူၣ်သးဂဲၤ နမ့ၢ်က့ၤကနၣ်လၢ ID န့ၣ် identification လီၤမ့ၢ်နီၤ အတမ့ၢ်တၢ်နီတမံၤဘၣ် အကဲဝဲဒၣ်ဒ်သိး ပှၤ share တဘျုးဘျီလံ ပှၤ share တဘျုးဂၤလံ အကဲဝဲဒၣ်နမ့ၢ်မတၤလဲၣ် ကၠီၤသူကၠီၤဝါ နအိၣ်တၢ်လီၢ်ဖဲလဲၣ်ဒီး ပဘၣ်ထၢဖှိၣ်က့ၤဝဲဒၣ်ပှၤနီၣ်ဂံၢ်နီၣ်ဒွးမ့ၢ်နီၤ မ့ၢ်က့မ့ၢ်ဆိကမိၣ်ဒီးလၢတခီမ့ၢ်လၢတခီမ့ၢ်ဒီး ယကနၣ်ကနၣ်ဝဲဒၣ်ပှၤ share ဝဲဒၣ်အဂ့ၢ် ပှၤ share ပၠးဝဲဒၣ်ကီၢ်သူလ့ၤ ID card အခါန့ၣ် အဂ့ၢ်တဂၤတဂၤန့ၣ် ယကနၣ်ကနၣ်ဒီး အဘၣ်က့မ့ၢ်နီၤ မ့ၢ်ဆိကမိၣ်ဒီး တခီမ့ၢ်လၢတခီမ့ၢ်ဒီး ပကိးအသးလၢကီၢ်သူလ့ၤဖိပှၤကညီဖိ ဒီး အဝဲဒၣ်တၢ်မၤနီၣ်မၤဃါတအိၣ်နီတမံၤမံၤနီၤ မ့ၢ်ပှၤမ့ၢ်စံးဝဲ ကဲနကဲပှၤကညီဖိလီၤဒီး နဟဲတၢ်လီၢ်ဖဲလဲၣ် I'm from Burma, I'm from Myanmar မးမး ဒီး Myanmar ဒ် Myanmar မ့ၢ်နီၤ ကဲတဘျီညါဒီး I'm from ကီၢ်သူလ့ၤ နတၢ်ဒ်လီၤချၢၣ်လွံၢ်ထူၣ်ကီၢ်ရ့ၣ် ဒူသထူၣ်ကီၢ်ဆၣ်သ့ၣ်ညါဘၣ်နီၤ ကွၢ်လၢကစၢ်ကွဲးလီၤဝဲန့ၣ် ဟဲတၢ်လီၢ်ဖဲလဲၣ်န့ၣ် အကဲဝဲဒၣ်တၢ်ဂ့ၤတခါလၢပထၢဖှိၣ်ပှၤဖိဝဲဒၣ်ပှၤနီၣ်ဂံၢ် ပမ့ၢ်ဃ့တၢ်မံၤမံၤဒီး ပကဘၣ်ဖျိးဝဲဒၣ်ပပှၤနီၣ်ဂံၢ်ကဖျါထီၣ်ဝဲဒၣ် ပမ့ၢ်ဃ့ပထံပကီၢ် ပမ့ၢ်ဃ့တၢ်သဘျ့ အနီၢ်ကီၢ်ပတၢ်သဘျ့အီၤဒုးခဲကဲပဒုးနီၢ်ဂၤလၢအကန့ၢ်တၢ်ဝဲလီၤမ့ၢ်နီၤ တလိၣ်လဲၤဃ့လၢၤဘၣ် ဘၣ်ဆၣ်သနာ်က့န့ၣ် နဒုးတၢ်ဝံၤလံ နဒုးတၢ်န့ၢ်လံဝံၤအလီၢ်ခံန့ၣ် နကီၢ်သူလ့ၤတဘ့ၣ်န့ၣ် နဒီဒီန့ၢ်လံ ဘၣ်ဆၣ်သနာ်က့န့ၣ် နမ့ၢ်လီၢ်ကီဝဲဒၣ်ထံဂုၤကီၢ်ဂၤပာ်ပနီၣ်နၤ နမ့ၢ်လီၢ်ကီဝဲဒၣ်လၢအမဲရကၤလဲၤပာ်ပနီၣ်နၤ နမ့ၢ်လီၢ်ကီဝဲဒၣ် UN ပာ်ပနီၣ် အဝဲအံၤကီၢ်သူလ့ၤလီၤ အဆဲးဆဲးဆဲးဖဲဟးထီၣ်ဝဲဒၣ်လၢ အဝဲဒၣ် ကီၢ်ပယီၤဟီၣ်ခိၣ်မံၤဘိးဘိးအချၢဃံန့ၣ်ဖီၣ် တအိၣ်လၢတဖျါလၢကီၢ်ပယီၤအပူၤလၢၤဘၣ် အဂီၢ်န့ၣ် မ့ၢ်နကဘၣ်ဖျိးဝဲဒၣ် နပှၤနီၣ်ဂံၢ်နီၣ်ဒွး နအိၣ်ဆံးအါ နသဝီအိၣ်ပှဲၤဖျၢၣ် နကီၢ်ရ့ၣ်တဘ့ၣ်ပအိၣ်ပှဲၤဝဲ အဝဲန့ၣ်မ့ၢ်တၢ်လၢအရ့ဒိၣ်တခါနီၤ ပတဆိကမိၣ်ဒ်လၢပကဖီၣ်ဝဲဒၣ် ID တဘ့ၣ်လၢပကဟးဒိးကဘီယူၤ ပကဟး travel ပကမၤ passport တၢ်သ့ၣ်တဖၣ်န့ၣ်န့ၣ် ဟီဒုဒီး မ့ၢ်ကဟဲဒီးကဟဲဝဲဒၣ်လၢလီၢ်ခံ အမ့ၢ်တဟဲဒံးဘၣ်ဟီဒုဒီး ကအိၣ်ဒၣ်ဝဲ တၢ်တခါဒုဒီး အလီၢ်အိၣ်လၢပကဘၣ်မၤနီၤ ပအိၣ်ခိးလၢပကီၢ်သူလ့ၤန့ၢ်ဘၣ်ပကမၤအီၤဒ်န့ၣ် ပလူၤတၢ်ခံတချုးဘၣ်ဒီး ပှၤကညီန့ၣ် အိၣ်ဝဲဒၣ်ဖးယံာ်လံ မ့ၢ်ဧါ ပှၤကညီဖိကီၢ်သူလ့ၤဖိန့ၣ် အိၣ်ဝဲဒၣ်လၢတချုး ပမ့ၢ်တဲပကီၢ်သူလ့ၤအိၣ်ဖဲလဲၣ်န့ၣ် အအိၣ်ဃဲၤဃဲၤလံ ထဲတမံၤလီၤလၢအတသဘျ့ဘၣ်လီၤနီၤ ထဲတမံၤလီၤလၢအတသဘျ့ဘၣ်လီၤ ခီဖျိသးလၢမီၤစိရိၤ တၢ်ဟဲဂုာ်န့ၢ်ဝၤန့ၣ် မၤန့ၢ်ဆူၣ်သ့ၣ်တဖၣ်န့ၣ်လီၤမ့ၢ်နီၤ အအိၣ်န့ၣ် အအိၣ်ဃဲၤဃဲၤလံ အဃိသတးန့ၣ်ဒီး ခဲခဲဒီး မ့ၢ်တဲန့ၣ် မ့ၢ်တဲန့ၣ်အဘူးထီၣ်ကန့ၢ်လံမ့ၢ်နီၤ နကွၢ်စၢၤကွၢ်လၢတၢ်ကစီၣ်န့ၣ်န့ၣ် တၢ်လီၢ်ဖဲလဲၣ်ဖဲလဲၣ်န့ၣ် မုၢ်ဂၤတၢ်လီၢ်မုၢ်ဂၤထီၣ်န့ၢ်လီၤခဲခဲနီၤ အဖီခိၣ်န့ၣ်ဒီး အဝဲန့ၣ် မ့ၢ်ဝဲဒၣ် basis ခီၣ်တဃာ်တခါလၢဘၣ်စးထီၣ်ဘၣ်လံ ဒီးတၢ်ကသံကွၢ်အဂၤတထံၣ်လၢတဲဂၤဒီးဝဲဒၣ် မ့ၢ်ပဒိၣ်ဖဲလဲၣ်တဖုလဲၣ် မ့ၢ် KNU ဟ့ၣ်လီၤကီတၢ်ကလုၢ်ဧါနီၤ ဒီးပသ့ၣ်ညါလီၤတၢ်ခါန့ၣ် တလိၣ်နလဲၤသံကွၢ်မ့ၢ်ဧါ ပှၤလၢအသံကွၢ်တရၢန့ၣ်က့န့ၣ် မ့ၢ်အသံကွၢ်ဆံးဒၣ်သ့ၣ်ညါဘၣ် နသ့ၣ်ညါလၢ န KNU မၤမနုၤလဲၣ် န KTLA မၤမနုၤလဲၣ် ပှၤလၢအစံးတရၢဒီးစံး ပှၤလၢတစံးတရၢစံး အဝဲန့ၣ်ဒီးပှၤသ့ၣ်ညါ ပဝဲဒၣ်ပှၤဂၤမ့ၢ်သ့ၣ်ညါ ပဝဲဒၣ်ပှၤကညီဖိပသ့ၣ်ညါလီၤမ့ၢ်နီၤ တၢ်ခါန့ၣ်တလိၣ်သံကွၢ်လၢၤဘၣ် ဘၣ်ဆၣ်သနာ်က့ ပနာ်လၢခိၣ်နၢ်ဖဲလဲၣ်တဖုလဲၣ် ဖဲလဲၣ်တကရၢဒီးအမၤတၢ်ဝဲဒီး အကအိၣ်ဝဲဒၣ်ဒီးတၢ်တိာ် ဒီးပထံၣ်လၢ အတၢ်န့ၣ်မ့ၢ်တဘၣ်ဝဲဒၣ်တၢ်သိၣ်တၢ်သီဘၣ်ဖဲလဲၣ်တခါန့ၣ် ပထံၣ်စ့ၢ်ကီးဝဲဒၣ်လၢတကမၣ်ဘၣ် တၢ်ထၢဖှိၣ်ပာ်ဖှိၣ်ဝဲဒၣ်ပပှၤကီၢ်သူလ့ၤဖိ အပှၤနီၣ်ဂံၢ်အမံၤအသၣ်တၢ်လီၢ်တၢ်ကျဲ အ identification မ့ၢ်နီၤ အဝဲတမ့ၢ်တၢ်လၢအကမၣ်ဘၣ် ဘၣ်ဆၣ်သနာ်က့ဒီး မ့ၢ်က့ၤကွၢ်ဒီးကဘၣ်ဟဲခီဖျိလၢပဒိၣ်ဆိဆီဒီးဘၣ်သ့ၣ်လၢ နာ်က့ဒီး အဝဲသ့ၣ်မၤတၢ်ဒီး ပဆိကမိၣ်သးလၢအကမၤဝဲဒၣ်အဂ့ၤကတၢၢ်လီၤမ့ၢ်နီၤ နာ်က့ဒ်သိးယတဲန့ၣ် ယဲယထံၣ်ဃုာ်ဧါ ယတထံၣ်ဃုာ်ဧါန့ၣ် ယတကတိၤထီဒါဘၣ် ဘၣ်ဆၣ်သနာ်က့ မ့ၢ်ကွၢ်တခါဒီးကြၢးဝဲဒၣ် တၢ်မၤနီၣ်မၤဃါအိၣ်ဝဲဒၣ်လၢပပှၤကီၢ်သူလ့ၤဖိသ့ၣ်တဖၣ်အဂီၢ်လီၤ ဒ်သိးလၢပကဖျိးဝဲဒၣ် ပကီၢ်သူလ့ၤပဒုးန့ၢ်လံ ပဃ့ဝဲဒၣ်တၢ်သဘျ့လီၤ ပဃ့ဝဲဒၣ် UN ပာ်ပနီၣ်ပှၤလီၤ အမဲရကၤပာ်ပနီၣ်ပှၤလီၤ ဒ်သိးလၢ UN ဒီးအမဲရကၤလဲၤပာ်ပနီၣ်ဝဲဒၣ်အံၣ်စရ့လးကီၢ်န့ၣ် အဃိသတးန့ၣ်ဒီး နကဘၣ်ဖျိးဝဲဒၣ်နီၣ်ဂံၢ်နတဲနကိးသးလၢကီၢ်သူလ့ၤဖိပှၤကညီဖိ နမံၤကၢ်လီၤ နအိၣ်ပှဲၤဂၤလီၤ မ့ၢ်ယၤနအိၣ်လၢသဝီဖိလီၤ နကီၢ်ရ့ၣ်အိၣ်ဖိလီၤ နကီၢ်ဆၣ်အိၣ်လီၤ ထံကျိနဘၣ်နဲၣ်လီၤနမံၤပူၤ ယၤယမံၤကဲ ယဟဲဝဲဒၣ်ဖဲကီၢ်ရ့ၣ်တဘ့ၣ်အံၤ အဝဲန့ၣ် ရှဲလီၤမ့ၢ်နီၤ တဲဒ်အံၤဒ်ထီလီၤ တတဲယံာ်ပှၤကနၣ်နမုာ်ဘၣ်ဒီး တလဲၤတဲလၢစံးဘျုးစံးဖှိၣ်ဒၣ်ပှၤကိးဂၤဒဲးလၢကနၣ်ဝဲဒၣ်တၢ်ကစီၣ်တဘိအံၤနီၤ ပကထံၣ်လိာ်ဒီးသးလၢခဲမုၢ်ဆ့ၣ်လၢတၢ်ကစီၣ်အဂၤတဘိ.